တၢ်အဆိကတၢၢ်န့ၣ် သးခုဒီးစံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးတချုးပလဲၤဒံးဆူတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒံးဘၣ်ဒီး သးအိၣ်ဆၢဂ့ၤဆၢဝါဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟါလၢအဂ့ၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဝဲမိၢ်ပၢ်တနီၤအဂီၢ်ဒုးကမ့ၢ်ဝဲဒၣ် ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤန့ၣ်လီၤ. ဒီးဆၢကတီၢ်ခဲအံၤ ကဖးထီၣ်ဝဲဒၣ်လံာ်စီဆှံတတီၤ မ့ၢ်ဝံၤဒီး ပဝဲမုၢ်ကစၢ်ယွၤခီဖျိတၢ်ထုကဖၣ်န့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 66 ဆၢဖိ 1, 2, ကိးထီၣ်ယွၤလၢသုတၢ်သူၣ်ခုသးခုတက့ၢ်. ဟီၣ်ခိၣ်ဖိခဲလၢာ်သ့ၣ်ဧၢ, သးဝံၣ်ထီၣ်အမံၤအလၤအကပီၤ, ပာ်အလၤအကပီၤအတၢ်စံးထီၣ်ပတြၢၤန့ၣ်တက့ၢ်. ဃ့ဘါထုကဖၣ်, လၢပှဲၤဒီးတၢ်အဲၣ်တၢ်သးကညီၤပၢ်သးဘိစီဆှံယွၤကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်အဘူးကတၢၢ်, မုၢ်နၤဒီးနၤညါကစၢ်ပူၤမံပှၤ, ဒီးပပၢၢ်ထီၣ် ဒီးပထံၣ်န့ၢ်စၢ်ဆူတၢ်ဘၣ်တ့ဃံလၤ, ဒီးတကးဒံးဘၣ်ပဒိးန့ၢ်ဘၣ်ဒံးတၢ်မူအသါလၢပကမူဒီးမၤလၤကပီၤဘၣ်ဒံးကစၢ်ယွၤ အဃိဒီးတၢ်ဘျုးဒိၣ်မးန့ၣ်လီၤ. ဟါဒီးကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါ ယွၤအပှၤမုၣ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့, ဒီးလီၤဆီဒၣ်တၢ် ပမိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီး နွံဖးဖီတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအသိးန့ၣ် ကစၢ်ယွၤစိာ်ဆၢခီဖျိပှၤ, ဒီးပလဲၤခီဖျိဘၣ်အီၤ ဂ့ၤဂ့ၤဘၣ်ဘၣ် ဒီးတကးဒံးဘၣ် ဆၢကတီၢ်နၣ်ရံၣ်အံၤ ပထံၣ်လိာ်ပသးပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီ ဒီးပဝဲယွၤအပှၤမုၣ်တနီၤ ပပာ်ဖှိၣ်ထီၣ်ပသကိးပသး လၢသရိာ်စိမိၣ်ပူၤ လၢဟံၣ်လၢဃီ လၢတၢ်လီၢ်အါဒံအါတီၤလီၤ. ဘၣ်ဆၣ်သနာ်က့ဒီးကစၢ်ဧၢ, ဆၢကတီၢ်နၣ်ရံၣ်အံၤ တုၤမ့ၢ်ပဟဲဃီၤဆူကစၢ်ခီၣ်ထံးမဲာ်ညါဒီး ကယဲၢ်ပတၢ်ဝံတၢ်ယိးသ့ၣ်တဖၣ်အံၤန့ၣ် ပကတီၣ်ထီၣ်လၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးကစၢ်ယွၤကဝံစၢၤယိးစၢၤပတၢ်ဝံတၢ်ယိး, ဒီးကမ့ၢ်နီၣ်ယိးဘိလၢအဖှံ, ဒီးပကမ့ၢ်ကစၢ်ဖိမုၣ်ဖိခွါယွၤအပှၤမုၣ်သ့ၣ်တဖၣ်လၢ မုၢ်လၢ်တၢ်လၢယွၤ, သန့ၤသးလၢယွၤ, ဒီးလဲၤတၢ်လၢကစၢ်ယွၤအဂံၢ်ဘါ လၢပတၢ်အိၣ်မူခါဆူညါပူၤသ့န့ၣ် မၤစၢၤဘၣ်န့ၣ်တက့ၢ်. ဒီးလီၤဆီဒၣ်တၢ်ဟါဒီးကတီၢ်နၣ်ရံၣ်အံၤ ကစၢ်ယွၤကတဲာ်ကတီၤဒံးပှၤ, ကစၢ်ယွၤကလုၢ်ကထါ လၢပဝဲပှၤစူၢ်က့ၤနာ်က့ၤတၢ်ဖိလံၤသ့ၣ်တဖၣ် ပကမၤလိဘၣ်အီၤ ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါ လၢပကစိာ်မူစၢၤလၢပတၢ်အိၣ်မူခါဆူညါအဂီၢ်န့ၣ်လီၤ. အဃိသတးဒီးကစၢ်ဧၢ, ဟါဒီးကတီၢ်နၣ်ရံၣ်အံၤ ဆိၣ်ဂ့ၤဘၣ်က့ၤကစၢ်ဖိမုၣ်လၢကဟဲခီအံၤနီၢ်ပှၤလၢကစၢ်ယွၤကလုၢ်ကထါ, ကစၢ်ကဖှူအီၤလၢယွၤသးမုၢ်စီဆှံ, ဒီးတၢ်လၢစံးကတိၤရၤလီၤဝဲတမံၤလၢ် ကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ်, ဒီးကမ့ၢ်ဝဲ တၢ်လုၢ်လၢအဘၣ်ကစၢ်ယွၤသး, ဒီးတကးဒံးဘၣ် ကမ့ၢ်စ့ၢ်ကီးကစၢ်ယွၤကလုၢ်ကထါလၢကကတိၤတၢ်ဒီးပှၤလိၤလိၤကိးဒံနီၢ်ဂၤဒဲး, ကသ့အီၤန့ၣ်ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤတၢ်ထုကဖၣ်သကွံာ်ကညး လၢကဘၣ်တၢ်ဘူးဘၣ်သ့ၣ်ညါအီၤမ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤ, တၢ်ခဲလၢာ်ကမ့ၢ်တၢ်လုၢ်လၢအဘၣ်ကစၢ်ယွၤသး, ဒီးကထီၣ်ဘးဆူကစၢ်အအိၣ်, ဒီးကမ့ၢ်တၢ်လုၢ်လၢနၢမူ နၢဆှီဒီးဟ့ၣ်ထီၣ်ဘၣ်ကစၢ်ယွၤလၢတၢ်သူၣ်မံသးမံတၢ်သူၣ်ခုသးခု, တၢ်လၢတၢ်ပှဲၤ, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပဝဲဖိလံၤသ့ၣ်တဖၣ်အံၤ, ကကၢကီၢ်ဒီးပတၢ်အိၣ်မူဒီးပကမ့ၢ်ဖိသ့ၣ်တဖၣ်လၢမူဒီးမၤလၤကပီၤက့ၤကစၢ်သ့အီၤန့ၣ် မၤစၢၤဘၣ်န့ၣ်တက့ၢ်. ဒီးလီၤဆီဒၣ်တၢ် ပဒိးအးလီၤက့ၤစ့ၢ်ကီးပတၢ်ဖိတၢ်လံၤစဲးဖီကဟၣ်လၢပသူလၢ်စိးကါအီၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤန့ၣ်လီၤ. ခီဖျိလၢပဘူၣ်သကိးဘါသကိးတၢ်လၢတၢ်လီၢ်အါဒံအါတီၤ, ဒီးပသူစ့ၢ်ကီးဒီး စဲးဖီကဟၣ်လၢဘၣ်ဃးဒီး တၢ်ပီးတၢ်လီလၢ တၢ်သူအီၤလၢ ဘၣ်တၢ်ဒိတၢ်ဂီၤသ့ၣ်တဖၣ်, ဒ်သိးပှၤနၢ်ဟူဘၣ်ဝဲတၢ်အကလုၢ်သ့ၣ်တဖၣ်, ဒီးကွၢ်ဝဲအဂီၤသ့ၣ်တဖၣ်ကဖျါရှဲအဂီၢ်ကစၢ်ဧၢ, ပဃ့သကွံာ်ညါလၢကစၢ်ယွၤ ကဆိၣ်ဂ့ၤဘၣ်က့ၤတၢ်ဖိတၢ်လံၤတမံၤလၢ်လၢ်, စးထီၣ်လၢဒိၣ်တုၤလၢအဆံး ကစၢ်ယွၤကသူလၢ်စိးကါဘၣ်က့ၤအီၤ လၢကစၢ်ယွၤအတၢ်ဖံးတၢ်မၤပူၤ, ဒီးကကဲဘျုးကဲဖှိၣ် ဒီးကကဲထီၣ်စ့ၢ်ကီးတၢ်မၤစၢၤ လၢပဝဲပှၤဒိကနၣ်တၢ်ကိးဒံနီၢ်ဂၤဒဲးအဂီၢ်, ဒီးပဆၢဂ့ၤဆၢဝါဘၣ်က့ၤဒံးစ့ၢ်ကီးဒံး ပသရၣ်လၢပကွၢ်ထွဲန့ၢ်ပှၤစဲးဖီကဟၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်ကူၣ်သ့ဖးဘၣ်, ဒီးတကးဒံးဘၣ်တၢ်ခဲလၢာ်န့ၣ် ကလဲၤသးဘၣ်လီၢ်ဘၣ်စးမ့ၣ်အူဖးဆါ, ဒီးတကးဒံးဘၣ် ကစၢ်ကဆိၣ်ဂ့ၤဘၣ်က့ၤတၢ်လၢပသူလၢ်စိးကါအီၤန့ၣ် ပကသူဒ်တၢ်ဘၣ်ကစၢ်ယွၤသးသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဃ့သကွံာ်ညါကစၢ်လၢကစၢ်ကအိၣ်ဒီးပှၤ ဒီးခွဲးသိၣ်ခွဲးပျီက့ၤန့ၢ်ပသူၣ်အၢသးသီ, ပသူၣ်ခံပသးနါ, ပသူၣ်ဃၢသးဃၢသ့ၣ်တဖၣ်, ဒီးမၤပှဲၤပှၤလၢယွၤသးမုၢ်စီဆှံ, ဒီးအိၣ်ဖှိၣ်မၤစၢၤပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤတကတီၢ်ညါအံၤ, စးထီၣ်လၢခီၣ်ထံးတုၤလၢအကတၢၢ်တၢ်ခဲလၢာ်န့ၣ် ကဘၣ်လီၢ်ဘၣ်စး, ဒီးကစၢ်ယွၤအလၤကပီၤကအိၣ်ဖျါထီၣ်, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤန့ၣ် ကဘၣ်ကလီၤဘၣ်က့ၤပဝဲ ယွၤပှၤကိးဒံနီၢ်ဂၤဒဲးအသိးန့ၣ် မ့ၢ်ပတၢ်ဃ့သကွံာ်ညါန့ၣ်လီၤ. ကစၢ်ဧၢ, တမ့ၢ်လၢပတၢ်ဂ့ၤတၢ်ဝါ ပတၢ်တီတၢ်လိၤအဃိဘၣ်, ဝံသးစူၤကွၢ်ကပၤန့ၢ်ပတၢ်စံးဘါစၢ်, ဒီးတူၢ်လိာ်န့ၢ်တၢ်ဃ့ ထဲလၢနဖိခွါပှၤနစၤဖိယ့ၣ်ၡူးခရံာ်အဃိ, ဃ့ကညးနၤ ဒီးကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဟါဒီးတီၢ်နၣ်ရံၣ် ပဝဲယွၤပှၤမုၣ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိး ထါသးဝံၣ်အသီန့ၣ် 75, ထါသးဝံၣ်အသီန့ၣ် 75, ယ့ၣ်ၡူးဟ့ၣ်အဒိဂ့ၤ အိၣ်ဝဲဒၣ်လွံၢ်ဆၢ, ဒီးပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤသကိး ကိးဆၢဒဲးန့ၣ်တက့ၢ်. က့ၤ ပသရၣ်လၢဒ်န့ၢ်ပှၤတၢ်, ဒီးတဘျီဃီ စံးဘျုးဘၣ်က့ၤ ယွၤပှၤမူခိၣ်ဒ်နီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်ယွၤခီဖျိတၢ်သးဝံၣ်တဘျီညါန့ၣ်လီၤ. ဒီးဟါဒီးကတီၢ်နၣ်ရံၣ်အံၤန့ၣ် ကဖးဖျါထီၣ်ဝဲဒၣ်လံာ်စီဆှံတတီၤ ဒ်လၢပသရၣ်မုၣ်ကဟ့ၣ်ပှၤတၢ်ကစီၣ် ဃုထၢပာ်ဝဲအသိးန့ၣ် ဖျါဖဲလံာ်ထါစံးထီၣ်ပတြၢၤအယူၢ် 40, လံာ်ထါစံးထီၣ်ပတြၢၤအယူၢ် 40 အဆၢဖိ 8, လံာ်ထါစံးထီၣ်ပတြၢၤအယူၢ် 40 အဆၢဖိ 8, ဘၣ်ယသးလၢယကမၤဖဲဒၣ်နသးလီၤ, ယကစၢ်ဧၢ, ဒီးနတၢ်သိၣ်တၢ်သီန့ၣ် အိၣ်ဝဲလၢယသးကံၢ်ပူၤလီၤ. ဖးကဒီးသီတဘျီ, ဘၣ်ယသးလၢယကမၤဖဲဒၣ်နသးလီၤ, ယကစၢ်ဧၢ, ဒီးနတၢ်သိၣ်တၢ်သီန့ၣ် အိၣ်ဝဲလၢယသးကံၢ်ပူၤလီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပှၤယွၤပှၤမူခိၣ်ဒ်နီၢ်ဂၤဒဲးန့ၣ်တက့ၢ်. ဟါဒီးကတီၢ်နၣ်ရံၣ်အံၤ ပကဟ့ၣ်လီၤက့ၤတၢ်ဆၢကတီၢ် လၢပပုၢ်ဒ့မုၣ်သရၣ်မုၣ် လၢကလုၢ်အီၣ်လုၢ်အီပှၤ ကစၢ်ယွၤကလုၢ်ကထါ လၢအမ့ၢ်ဝဲဒၣ် ပသရၣ်မုၣ်အဲၣ်သီထူ အစုပူၤလၢလၢပှဲၤပှဲၤန့ၣ်လီၤ. Hello ကိးဂၤဒဲး, တၢ်ဘျုးဒိၣ်မး မုၢ်ထါညါအံၤန့ၣ် ယသးခုဒီးစံးဘျုးဘၣ်ကစၢ်ယွၤဒိၣ်မး လၢဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤန့ၣ်လီၤ. ဒီးမုၢ်က ထါစံးထီၣ်ပတြၢၤ 40 ဆၢဖိ 8 န့ၣ် စံးဝဲဒၣ်လၢ ဘၣ်ယသးလၢယကမၤဖဲဒၣ်နသးလီၤ ယကစၢ်ဧၢ, ဒီးနတၢ်သိၣ်တၢ်သီန့ၣ် အိၣ်ဝဲလၢယသးကံၢ်ပူၤလီၤ. မ့ၢ်ကွၢ်ထါစံးထီၣ်ပတြၢၤ 40 န့ၣ် အဝဲန့ၣ်အိၣ်ဝဲလၢ 1 တုၤလၢ 17 အထံးန့ၣ်လီၤ. ဝဲဒၣ်တုၤ 17 အထံး မ့မ့ၢ်လၢ 1 တုၤလၢ 3 န့ၣ် ထါတယုၢ်န့ၣ်မ့ၢ်ဝဲဒၣ် စီၤဒၤဝံးကွဲးဒၣ်နီၤ, ဒီးခိၣ်သ့ၣ်န့ၣ်မ့ၢ်တၢ်သးခုလၢတၢ်မၤယွၤတၢ်ဘၣ်သးပူၤ, ဒ်န့ၣ်အသိး 4 တုၤလၢ 6 န့ၣ် ပှၤကွဲးထါတဂၤအံၤန့ၣ် အဝဲကွၢ်လၢ်ယွၤလၢအကွံာ်က့ၤခီၣ်က့ၤတ့ၢ်လံအီၤတဂၤ အကျဲဒီးတၢ်သးဝံၣ်စံးထီၣ်ပတြၢၤယွၤ, ဒီး 7 တုၤလၢအဆၢ 16 န့ၣ် အဝဲဃ့ဒၣ်လၢယွၤကမၤထူၣ်ဖျဲးအီၤ, ဒီးစံၣ်ညီၣ်န့ၢ်အဒုၣ်ဒါန့ၣ်လီၤ. အဃိသတးထါညါအံၤန့ၣ်တၢ်ဂ့ၢ် လၢအဲၣ်ဒိးဟ့ၣ်ခီဟ့ၣ်နီၤန့ၣ် တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် တၢ်မနုၤတဖၣ်ဘၣ်ပှၤလဲၣ်, တၢ်မနုၤတဖၣ်ဘၣ်ပှၤလဲၣ်. ပမ့ၢ်ကွၢ်လၢမုၢ်မဆါတနံၤညါအံၤ လၢဟီၣ်ခိၣ်တဘ့ၣ်ညါအံၤန့ၣ် တၢ်လၢအကဟဲဘၣ်ပှၤ ဒီးတၢ်လၢအဟဲဘၣ်ပှၤန့ၣ်အိၣ်ဝဲဒၣ်အါမးန့ၣ်လီၤ. တၢ်ကီတၢ်ခဲဘၣ်ပှၤ, တၢ်ဆူးတၢ်ဆါဘၣ်ပှၤ, တၢ်ကိၢ်တၢ်ဂီၤဘၣ်ပှၤ, တၢ်သးတမုာ်ဘၣ်ပှၤ, တၢ်ကွၢ်ဆၢၣ်မဲာ်ဘၣ်ပှၤအကလုာ်ကလုာ်လီၤ. ပမ့ၢ်ကွၢ်ဆၢကတီၢ်ခဲအံၤစိၤ ပသ့ၣ်ညါလီၤဘၣ်နီၤ, ပထံပကီၢ်တၢ်အိၣ်သး တၢ်ဆၢကတီၢ်တၢ်မၤအသးသ့ၣ်တဖၣ်ဒ်န့ၣ်အသိးခဲအံၤစိၤ ပဝဲတနီၤစိၤဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဒုးတၢ်ယၤအဃိသတး ဘၣ်သူၣ်လီၤသူၣ်ကျဲ ဘၣ်ပာ်တ့ၢ်ပလီၢ်ပကျဲဘၣ်ဃ့ၢ်လီၤဘၣ်နီၤ. အဃိသတးန့ၣ် ပဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲစံးဝဲဒၣ်, လၢဟီၣ်ခိၣ်သုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံန့ၣ်လီၤ. အဃိသတးလၢဟီၣ်ခိၣ်တဘ့ၣ်န့ၣ် ပမ့ၢ်ကွၢ်လၢပအိၣ်မူဟီၣ်ခိၣ်တဘ့ၣ်ညါန့ၣ် ပှဲၤဒီးတၢ်လၢအကဟဲဘၣ်ပှၤလီၤ. အဃိသတးပကမၤလိသကိးတၢ်ဂ့ၢ်ဒ်လာ်အံၤအသိးန့ၣ်လီၤ. တၢ်ဂ့ၢ်တၢတဘီန့ၣ် စီၤယိၤဘး စီၤယိၤဘးတၢ်လၢအပျံၤဝဲဒီးဘၣ်ယိၣ်ဝဲတဖၣ်န့ၣ်ဟဲဘၣ်အီၤ, စီၤယိၤဘးတၢ်လၢအပျံၤဝဲဒီးဘၣ်ယိၣ်တဖၣ်န့ၣ်ဟဲဘၣ်အီၤ, ဖဲယိၤဘးအဆၢဒိၣ် 3 အဆၢဖိ 25, 26 န့ၣ် အဝဲစံးဝဲဒၣ်ဒ်အံၤ, အဂ့ၢ်ဒ်အံၤ, တၢ်လၢယပျံၤအီၤန့ၣ် ဟဲလီၤဘၣ်ယၤလီၤ. ဒီးတၢ်လၢယဘၣ်ယိၣ်အီၤန့ၣ်ဘၣ်ယၤလီၤ. ယအိၣ်တမုာ်ဘၣ်, ယတအိၣ်ဘှံးဘၣ်, ယတအိၣ်ဃိဘၣ်, ဘၣ်ဆၣ်ဒီးတၢ်ကိၢ်တၢ်ဂီၤဟဲဝဲလီၤ. စီၤယိၤဘး ပမ့ၢ်တဲလၢစီၤယိၤဘးအဂီၢ်န့ၣ် ပသ့ၣ်ညါအဝဲအဂ့ၢ်ကိးဂၤဒဲးလီၤနီၤ. အဝဲန့ၣ်အိၣ်ဝဲဒၣ်လၢကီၢ်အူစၢ်အပူၤ, မ့ၢ်ပှၤတဂၤလၢအလၢအပှဲၤ, မ့ၢ်ပှၤတဂၤလၢအတီအလိၤ, ဒ်န့ၣ်အသိးမ့ၢ်ပှၤတဂၤလၢကူၣ်ဘၣ်ကူၣ်သ့, မ့ၢ်ပှၤတဂၤလၢအပျံၤယွၤအဲၣ်ယွၤ, ဒ်န့ၣ်အသိးအဝဲန့ၣ်အိၣ်ဒီးအဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ်အိၣ်ဒီးအဖိခွါနွံဂၤ, ဒီးအဖိမုၣ်န့ၣ်သၢဂၤနီၤ. ဒ်န့ၣ်အသိးန့ၣ် အဝဲအိၣ်ဒီးအဖိမုၣ်ဖိခွါတကးဒံးဘၣ်, အဝဲမ့ၢ်ပှၤတဂၤလၢအထူးအတီၤပှၤန့ၣ် အိၣ်ဒီးတၢ်ဖိတၢ်လံၤသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်န့ၣ် အဝဲန့ၣ်အိၣ်ဒီးသိ 7000 ပှၤ, ဒ်န့ၣ်အသိးကီၢ်လၤအူန့ၣ် 3000, ဂီၤဖံးအစိ 500, ဒီးကသ့ၣ်ယီၤမိၢ် 500, ဒီးအခ့အပှၤအိၣ်ဒၣ်အါကလဲာ်စ့ၢ်ကီးန့ၣ်လီၤ. အဃိသတးန့ၣ်လၢ အဝဲအိၣ်လၢကီၢ်တဘ့ၣ်ဃီန့ၣ်အပူၤန့ၣ် လၢအဝဲအကီၢ်န့ၣ် မ့ၢ်ပှၤလၢအကဲဒိၣ်ကတၢၢ် မ့ၢ်ပှၤလၢအထူးတီၤကတၢၢ်လီၤ. အဝဲကဲဒိၣ်န့ၢ်ပှၤမုၢ်ထီၣ်ဖိခဲလၢာ်လီၤပှၤနီၤ. ဖျါဖဲယိၤဘးအဆၢဒိၣ် 1 အဆၢဖိ 1, 3 ဖဲန့ၣ် ပကထံၣ်ဘၣ်နီၤ. အဃိသတးဒ်န့ၣ်အသိး လီပျၢၤလၢအဝဲသ့ၣ်အစိၤန့ၣ် ပှၤကညီသ့ၣ်တဖၣ်န့ၣ်နာ်ဝဲဒၣ်လၢ ပှၤလၢအကဲဒိၣ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်ပှၤလၢအထူးတီၤသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအအဲၣ်ယွၤပျံၤယွၤအတၢ်ပနီၣ်ဘၣ်နီၤ. မ့မ့ၢ်လၢပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ပှၤလၢအတူၢ်ဘၣ်တၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ်န့ၣ် အဝဲသ့ၣ်အပနီၣ်မ့ၢ်ပှၤသ့ၣ်တဖၣ်လၢ တသ့ၣ်ညါယွၤဘၣ်. အဲၣ်ဒိးတဲလၢအတံၤဂၤန့ၣ် ဖယါမဲာ်တယါမဲာ်န့ၣ် ထံယၤလၢ်ဘၣ်နီၤ. အဝဲသ့ၣ်န့ၣ်နာ်ဝဲဒ်န့ၣ် စ့ၢ်လၢအဝဲသ့ၣ်အဆၢကတီၢ်န့ၣ် အဃိသတး လၢအဝဲသ့ၣ်အပူၤပှၤတဂၤအတၢ်အိၣ်မူန့ၣ်ဒီး ဘၣ်တၢ်ဟ့ၣ်ကၣ်အီၤလၢ ပှၤလၢအမၤတၢ်ဂ့ၤန့ၣ် န့ၢ်ဘၣ်တၢ်ဂ့ၤလီၤ. ပှၤလၢအမၤတၢ်အၢန့ၣ် န့ၢ်ဘၣ်တၢ်အၢန့ၣ်လီၤ. အဃိသတးနီၤ အအိၣ်သ့ၣ်တၢ်စူၢ်တၢ်နာ်ဝဲအံၤန့ၣ် တဒ်သိးဒီးစီၤယိၤဘးဘၣ်. မ့ၢ်တခီစီၤယိၤဘး တၢ်လၢအမၤဝဲခဲလၢာ်န့ၣ် တၢ်လၢအဝဲမၤဝဲတမံၤဘၣ်တမံၤ ကူၣ်ထီၣ်ပှၤတခါဘၣ်တခါန့ၣ် တၢ်ပာ်တၢ်ကမၣ်လၢအဝဲအလိၤန့ၣ်တအိၣ်ဘၣ်. မ့ၢ်ပှၤလၢအပျံၤယွၤပာ်ကဲယွၤလီၤပနီၤ. ဒ်န့ၣ်အသိးန့ၣ် ဒ်အဝဲအဲၣ်ယွၤပျံၤယွၤအသိး အဖိမုၣ်ခွါသ့ၣ်တဖၣ်စ့ၢ်ကီးန့ၣ် အဝဲန့ၣ်ကသိၣ်လွဲပနီၤ, သိၣ်လွဲလၢအဖိမုၣ်ခွါသ့ၣ်တဖၣ်ကအဲၣ်ယွၤပျံၤယွၤ, ဒီးကမ့ၢ်ပှၤဂ့ၤပှၤဝါအဂီၢ်န့ၣ် အဝဲန့ၣ်သိၣ်လွဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးဘၣ်တနံၤန့ၣ်ဒဲးနီၤ လံာ်စီဆှံတဲလၢဘၣ်တနံၤန့ၣ် ဖဲယွၤမၤတၢ်အိၣ်ဖှိၣ်န့ၣ် မူခိၣ်ကလူးသ့ၣ်တဖၣ်န့ၣ် လဲၤအိၣ်ဖှိၣ်သကိးဝဲဒၣ်. ဖဲလၢမူခိၣ်ကလူးသ့ၣ်တဖၣ်အကျါန့ၣ်ဒဲး မုၣ်ကီၤလံၢ်စ့ၢ်ကီးလဲၤဒၣ်လီၤပနီၤ, မုၣ်ကီၤလံၢ်န့ၣ်လဲၤဝဲဒၣ်. ဒီးတၢ်လၢ ဂ့ၢ်ဘျံးအတၢ်ကတိၤလၢအမ့ၢ်ဒၣ်မုၣ်ကီၤလံၢ်န့ၣ် အခီပညီန့ၣ်မ့ၢ်ဒၣ်ဒုၣ်ဒါ မ့ၢ်ပှၤလၢအထိၣ်သတြီၤအသးဒီးပှၤဂၤ မ့ၢ်ပှၤလၢမၤဆၢတၢ်နီၤ, မုၣ်ကီၤလံၢ်အခီပညီန့ၣ် မ့ၢ်ပှၤလၢအမၤဆၢတၢ်. ဒီးဖဲန့ၣ်န့ၣ် ကစၢ်ယွၤစံးဝဲဒၣ်မုၣ်ကီၤလံၢ်ပနီၤ, နဟဲဖဲလဲၣ်, ဒီးအဝဲန့ၣ်တဲဝဲဒၣ်ပနီၤ ယၤဝံၤဂီၤတၢ်လၢဟီၣ်ခိၣ်လီၤ. ဒီးယွၤစံးဘၣ်မုၣ်ကီၤလံၢ်ပနီၤ, ကစၢ်တဲဘၣ်မုၣ်ကီၤလံၢ်, ပှၤလီၤဂာ်ဒ်သိးယခ့ယပှၤစီၤယိၤဘး, ပှၤလၢအလၢအပှဲၤ ဒီးပှၤအတီအလိၤ ပှၤလၢဟးဆှဲးတၢ်အၢတဂၤ တအိၣ်ဘၣ်လၢဟီၣ်ခိၣ်ချၢန့ၣ်ဒဲး နကွၢ်ထံအီၤလီၤတံၢ်လီၤဆဲးပနီၤ, နကွၢ်ထံအီၤကစီဒီဧါ. ဒီးန့ၣ်မုၣ်ကီၤလံၢ်စံးဆၢက့ၤကစၢ်ယွၤပနီၤ, တဲဝဲဒၣ်လၢ နဆိၣ်ဂ့ၤအဝဲအတၢ်မၤ, နအိၣ်ဒီးအဝဲအဃိဘၣ်နီၤ, အတၢ်ဖိတၢ်လံၤအါကလဲာ်အဃိန့ၣ် အဝဲန့ၣ် အဲၣ်နၤပျံၤနၤလီၤပ. တကယ်လို့ နမ့ၢ်ယူာ်ထီၣ်နစုဒု နမ့ၢ်လဲၤထူၣ်ဘၣ် နမ့ၢ်ဟံးက့ၤအဝဲတၢ်ဖိတၢ်လံၤခဲလၢာ်န့ၣ် အဝဲန့ၣ်တမ့ၢ်လၢကနာ်နၤလၢၤဘၣ်နီၤ. ပာ်ဒ်သ့ၣ်န့ၣ် ကပာ်ဒံးဘၣ်ကမၤနၤလီၤပနီၤ. ဒီးဖဲန့ၣ်န့ၣ်ဒီး မုၣ်ကီၤလံၢ်န့ၣ် ဆိကမိၣ်ဝဲလၢ စီၤယိၤဘးန့ၣ် တၢ်လၢအအိၣ်ဒီးခဲလၢာ်န့ၣ် ကစၢ်မ့ၢ်ဟံးထီၣ်ကွံာ်န့ၣ် ဘၣ်သ့ၣ်သ့ၣ်န့ၣ် အဝဲန့ၣ်တစူၢ်တနာ်ကစၢ်ယွၤလၢၤဘၣ်. ဒီးအဝဲန့ၣ် ကပာ်ဒံးပာ်ကမၣ်ကစၢ်ယွၤပနီၤ. မုၣ်ကီၤလံၢ်န့ၣ် ဆိကမိၣ်ဒ်န့ၣ် အဃိသတးန့ၣ် အဝဲတဲကစၢ်ယွၤဒ်န့ၣ်. ဒီးဖဲန့ၣ်န့ၣ်ဒီး ကစၢ်ယွၤဟ့ၣ်အခွဲးနီၤ. ဒီးဖဲန့ၣ်န့ၣ် ကစၢ်ယွၤဟ့ၣ်ဒၣ်မုၣ်ကီၤလံၢ်အခွဲးလၢ ကလဲၤထူၣ်ဘၣ်ဒၣ်စီၤယိၤဘး ကမၤဒၣ်စီၤယိၤဘး. ဒီးဖဲန့ၣ်န့ၣ် တၢ်လၢအအိၣ်ဒီးခဲလၢာ်န့ၣ် ဒီး တမ့ၢ်တဲလၢအဖုၣ်န့ၣ် ကစၢ်ယွၤန့ၣ်ဟ့ၣ်ဒၣ်မုၣ်ကီၤလံၢ်အခွဲးပနီၤ. ဒီးဖဲန့ၣ်န့ၣ် တၢ်လၢအအိၣ်လၢအစုကဝဲၤခဲလၢာ်န့ၣ် မုၣ်ကီၤလံၢ်န့ၣ် မၤဒၣ်လီၤပနီၤ. ဒီးဖဲန့ၣ်ကစၢ်ယွၤဒီးမုၣ်ကီၤလံၢ်ပြၢလိာ်အသး, ကစၢ်ဒီးမုၣ်ကီၤလံၢ်တၢ်လိာ်အသးန့ၣ် စီၤယိၤဘးန့ၣ် တသ့ၣ်ညါတၢ်နီတမံၤဘၣ်နီၤ. စီၤယိၤဘးန့ၣ် တသ့ၣ်ညါတၢ်နီတမံၤဘၣ်. အဝဲဒၣ်အလီၤပနီၤ. ဘၣ်ဆၣ်ကစၢ်ယွၤန့ၣ် နာ်န့ၢ်ဝဲဒၣ်စီၤယိၤဘး, သ့ၣ်အဝဲန့ၣ်သ့ၣ်ညါဝဲဒၣ်စီၤယိၤဘးပနီၤ. နာ်န့ၢ်အဃိသတးန့ၣ် ဖဲန့ၣ်ဒီးမုၣ်ကီၤလံၢ်န့ၣ် အဝဲန့ၣ်စးထီၣ်မၤတၢ်တၢ်ကျဲလီၤ. အဝဲစးထီၣ်တၢ်တၢ်ကျဲတဘျီဃီန့ၣ်န့ၣ်, ဒီးဖဲန့ၣ်ပှၤဟဲစိာ်တၢ်ကစီၣ်ပနီၤ, ပှၤဟဲတဲဘၣ်စီၤယိၤဘး ပှၤတၢတဂၤန့ၣ် ဟဲဝဲဒၣ်လၢစီၤယိၤဘးအိၣ်ဒီးတဲဝဲဒၣ်, ဟဲတဲစီၤယိၤဘး ခဲအံၤန့ၣ်နီၤ မ့ၣ်အူန့ၣ်လီၤလၢမူခိၣ်ဒီး အိၣ်ကွံာ်ဒၣ်သိခဲလၢာ်လံ. ဒ်န့ၣ်အသိးပှၤကွၢ်သိသ့ၣ်တဖၣ်စ့ၢ်ကီးနီၤ, သိကၠီသးသ့ၣ်တဖၣ်စ့ၢ်ကီး နမ့ၣ်အူအိၣ်ကွံာ်ခဲလၢာ်လံ ခဲအံၤန့ၣ်အိၣ်တ့ၢ်ထဲယၤတဂၤလီၤ. အဝဲန့ၣ်ဟဲက့ၤဟ့ၣ်ဒၣ်, ဟဲက့ၤတဲဘၣ်န့ၣ်စီၤယိၤဘးတၢ်ကစီၣ်ဒ်သိး, ဒီးအဝဲတဲတၢ်ဝံၤအလီၢ်ခံန့ၣ် ပှၤဟဲကဒီးအသီ 200 တဂၤဒီး, အဝဲန့ၣ်ပှၤဟဲက့ၤ 200 ဒီးတဲဒၣ်လၢ ပှၤက့ၤစ့းဖိသ့ၣ်တဖၣ်န့ၣ် နီၤဖးလီၤအသးဘၣ်, နီၤဖးလီၤအသးသၢဖု, ဒီးဃ့ၢ်သဖျၢလၢကီၤလၤအူအကျါဘၣ်နီၤ, ဒီးစိာ်ကွံာ်ဒၣ်, ဒီးကျီသံကွံာ်ဒၣ် ပှၤဖိသၣ်ခွါသ့ၣ်တဖၣ်နီၤ, ပှၤလၢအကွၢ်ကီၤလၤအူသ့ၣ်တဖၣ်န့ၣ် ကျီသံကွံာ်မၤသံကွံာ်ခဲလၢာ်လံ. ဒ်န့ၣ်အသိးကီၤလၤအူသ့ၣ်တဖၣ်န့ၣ် အဝဲသ့ၣ်န့ၣ် က့ၤစိာ်ကွံာ်ဘၣ်နီၤ, ဃုာ်ကွံာ်ခဲလၢာ် ခဲန့ၣ်အိၣ်တ့ၢ်ယၤထဲ မူတ့ၢ်ထဲယၤတဂၤလီၤ. ဒီးဖဲန့ၣ်န့ၣ် ပှၤဟဲစိာ်ဒီးစီၤခံဘျီတဘျီဝံၤဘၣ်န့ၣ် ပှၤသၢဂၤတဟဲထီၣ်ဒီးသီလၢနီၤ, ဒီးဖဲန့ၣ်ဘၣ်န့ၣ် ပှၤသၢဂၤတဟဲတဲဘၣ်ကဒီးစီၤယိၤဘးဒီး တဲဒၣ်လၢခဲအံၤန့ၣ်နီၤ နဖိမုၣ်ဖိခွါသ့ၣ်တဖၣ်န့ၣ် မၤတၢ်အီၣ်တၢ်ဘၣ် အီၣ်တၢ်အီၣ်တၢ်လၢအဖိဝဲၢ်ကိလၢဖိဝဲၢ်ကိအဟံၣ်ဆၢကတီၢ်န့ၣ်ဒဲး ကလံၤမုၢ်လီၤ, ဒီးဟံၣ်န့ၣ်လီၤပှီၢ် နဖိမုၣ်ခွါန့ၣ်သံခဲလၢာ်လံဒဲး, အိၣ်တ့ၢ်ယၤထဲယၤတဂၤလီၤဘၣ်နီၤ, ထူၣ်ဖျဲးထဲယၤတဂၤလီၤဒဲး. ပမ့ၢ်အိၣ်ကွၢ်လၢစီၤယိၤသးအလီၢ်ဒု တနီၤနီၤဆိၣ် အသွံၣ်တိကထီၣ် တနီၤနီၤဆိၣ် လၢယကကထီၣ်ဒီးကသံလီၤဘၣ်နီၤ, ကဖုးဘၣ်သးကတဲာ်လီၤ. ဘၣ်ဆၣ်စီၤယိၤဘး ခဲအဝဲန့ၣ်ဃူတၢ်ကစီၣ်နီၤ, နကဘၣ်တၢ်ကစီၣ်ထဲလၢတုၤလၢတခါဝံၤတခါတခါတခါဘၣ်ဆၣ်န့ၣ် အဝဲန့ၣ်ပာ်အသးသ့လီၤဘၣ်နီၤ. အဝဲန့ၣ်အသးန့ၣ်မ့ၢ်ပမ့ၢ်တဲန့ၣ် အဝဲန့ၣ်ဂၢၢ်ကျၢၤလီၤဘၣ်နီၤ. အဝဲန့ၣ်တပာ်ဒံးပာ်ကမၣ်ကစၢ်ယွၤဘၣ်. ခဲအံၤဆိၣ် ပဝဲတနီၤဆိၣ် ပဘၣ်ပာ်တ့ၢ်ပဟံၣ်ပဃီ သူၣ်လီၤပသူၣ်ကျဲဆိၣ် ပဟံၣ်ဆိၣ် တၢ်ဘျၣ်လၢအဃိ ပှၤလဲၤမၤလီၤ ပှၤမၤလီၤပှီၢ်ကွံာ်ပဟံၣ်ဘၣ်နီၤ, တၢ်ဖိတၢ်လံၤသ့ၣ်တဖၣ်ခဲလၢာ်လီၤ. ဘၣ်ဆၣ်န့ၣ် ပတၢ်ကွၢ်ဆၢၣ်မဲာ်အဝဲန့ၣ် တအၢထဲသိးဒ်စီၤယိၤဘးဘၣ်. မ့ၢ်တခီစီၤယိၤဘးအတၢ်ကွၢ်ဆၢၣ်မဲာ်န့ၣ် တၢ်လၢအပာ်စၢၤဝဲနီၤ, စံးစ့ၣ်အိၣ်စၢ်ခဲလၢာ် တၢ်ဖိတၢ်လံၤခဲလၢာ် ခဲစ့အဖိမုၣ်ခွါသ့ၣ်တဖၣ်လီၤမၢ်ကွံာ်လံ, တၢ်တအိၣ်ဒီးတၢ်နီတမံၤလၢၤဘၣ်. ဘၣ်ဆၣ်န့ၣ်ဖဲအံၤန့ၣ် အဝဲန့ၣ်နီၤ တပာ်ဒံးဘၣ်ကစၢ်မ့ၢ်တခီ အဝဲန့ၣ်တဲဖီဝဲဒၣ်အဆ့, ဒီးလူၤအခိၣ်တဘျီဃီန့ၣ် ထိၣ်လီၤပှီၢ်အသးလၢဟီၣ်ခိၣ်, ဒီးအဝဲန့ၣ်ဘူၣ်ထီၣ်ဘါထီၣ်ယွၤန့ၣ်လီၤ. ဒီးအဝဲစံးဝဲဒၣ်နီၤ, စီၤယိၤဘးတဲဝဲဒၣ်လၢ ယဟဲထီၣ်လၢယမိၢ်အဒၢလီၢ်အပူၤန့ၣ် ယအိၣ်ဘ့ၣ်ဆ့, ဒီးအိၣ်ဘ့ၣ်ဆ့န့ၣ် ယကက့ၤဖဲအန့ၣ်လီၤ. အဃိသတးယွၤဟ့ၣ်လီၤတၢ်, ဒီးယွၤဟံးန့ၢ်က့ၤတၢ်, မ်ယွၤအမံၤဘၣ်တၢ်ဆိၣ်ဂ့ၤတက့ၢ်နီၤ. ယိၤဘးအဆၢဒိၣ် 1 အဆၢဖိ 16, 21 န့ၣ် အဝဲစံးဒ်န့ၣ်စ့ၢ်ကီးန့ၣ်လီၤ. အဃိသတးစီၤယိၤဘး တၢ်လၢအိၣ်ဒီးခဲလၢာ်န့ၣ် လီၤမၢ်ကွံာ်လံ. အဝဲတူၢ်ဘၣ်တၢ်သူၣ်အုးသးအုးဖးဒိၣ်ဘၣ်ဆၣ်န့ၣ် အဝဲအတၢ်ဘူၣ်ထီၣ်ဘါထီၣ်ယွၤန့ၣ် တကတဆိကတီၢ်ကွံာ်ဘၣ်. တယၢ်တၢ်ဒံးဘၣ်နီၤ, မ့ၢ်တခီန့ၣ် အဝဲန့ၣ် တဆီတလဲ မ့ၢ်တခီ အဝဲန့ၣ်ဘူၣ်ထီၣ်ဘါထီၣ်ယွၤဒ် ညီနုၢ်အသိးအဝဲမၤဝဲဒၣ်ကိးနံၤဒဲးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး မုၣ်ကီၤလံၢ်န့ၣ်တဲဝဲဒၣ် အဝဲန့ၣ်ဆိကမိၣ်လၢ ဘၣ်သ့ၣ်သ့ၣ်န့ၣ် စီၤယိၤဘးန့ၣ် ကပာ်ဒ့ၣ်ပာ်ကမၣ်ကစၢ်လၢပှၤနီၤ, ဘၣ်ဆၣ်ခဲအံၤ အဝဲန့ၣ်တၢ်ဒီးကစၢ်ယွၤန့ၣ် မ့ၢ်တဲန့ၣ် အဝဲတၢ်တၢ်န့ၣ် ရွှေ့ပေါ့နော်. ဒီးဖဲန့ၣ်မၤကဒီးအသီတဘျီဒီး မုၣ်ကီၤလံၢ်န့ၣ် လဲၤကဒီးလၢကစၢ်ယွၤအမဲာ်ညါပူၤ, ဒီးဖဲန့ၣ်ယွၤစံးဘၣ်အီၤနီၤ, ပှၤလီၤဂာ်ဒ်သိးယခ့ယပှၤစီၤယိၤဘး, ပှၤလၢအပှဲၤအတီအလိၤ ပှၤလၢအပျံၤယွၤ ဒီးဟးဆှဲးတၢ်အၢတဂၤအံၤ တအိၣ်ဘၣ်လၢခိၣ်ကျၢၢ်န့ၣ်ဒဲး, နကွၢ်ထံအီၤလၢနသးစ့ၢ်ကီးဧါ, ဒီးနထိၣ်ဂဲၤယၤဒ်သိး ယကမၤဟးဂီၤအီၤကလီကလီဘၣ်ဆၣ်ဒီး ဟံးဃာ်ဒံးအသးလၢပှဲၤဒံးလီၤ. ဒီးဖဲန့ၣ်မုၣ်ကီၤလံၢ်စံးဆၢက့ၤကစၢ်ယွၤတဲဒၣ်လၢ တၢ်ဖံးလၢတၢ်ဖံးအဂီၢ်လီၤ. ကယဲၢ်တၢ်လၢအအိၣ်ဒီးအီၤန့ၣ် ကဟ့ၣ်ဝဲလၢအသးသမူအဂီၢ်လီၤ. မ့မ့ၢ်ယူာ်ထီၣ်လၢ်နစု, ဒီးထိးအဃံဒီးအညၣ်တက့ၢ်, ဒီးကဆိၣ်မၤနၤလၢနမဲာ်အသၣ်အပူၤလီၤ. ဖဲအဆၢဒိၣ် 2 အဆၢဖိ 3, 5 န့ၣ် မုၣ်ကီၤလံၢ်န့ၣ် တဲဆၢက့ၤကစၢ်ယွၤဒ်န့ၣ် ဘၣ်သ့ၣ်သ့ၣ်န့ၣ် အဲၣ်ဒိးတဲလၢကစၢ်ယွၤမ့ၢ်လဲၤထိးအဝဲအနီၢ်ကစၢ်နီၢ်ခိန့ၣ် စီၤယိၤဘးန့ၣ် အပျံၤကတ့ၢ်နီၤ ကပာ်ဒ့ၣ်ပာ်ကမၣ်ကစၢ်ယွၤလၢပှၤနီၤ. ဒီးဖဲန့ၣ်ကစၢ်ယွၤတဲဘၣ်အီၤလၢ ကွၢ်ကွၢ်, အိၣ်ဝဲလၢနစုပူၤလီၤနီၤ, ဘၣ်ဆၣ်ဒီးဒဲး ပျဲအသးသမူတက့ၢ်. နမ့ၢ်လဲၤထိးဘၣ် အဝဲအနီၢ်ကစၢ်နီၢ်ခိအခန္ဓာကိုယ်ဒုးသ့မးဘၣ်ဆၣ် ထဲအသးသမူတခါဒုးတဘၣ်ထိးဘူးဒံးနီၤ, တဘၣ်ထိးဘူးဒံး, တဘၣ်မၤဘူးဒံးပေါ့နော်. ဖဲန့ၣ်ကစၢ်ယွၤဟ့ၣ်ဒၣ်မုၣ်ကီၤလံၢ်အခွဲး, ဒီးမုၣ်ကီၤလံၢ်န့ၣ် တဘျီဃီအဝဲန့ၣ် စီၤယိၤဘး အဝဲန့ၣ် တူၢ်ဘၣ်တၢ်ဆါလၢအမဲာ်ဝ့, အဝဲန့ၣ်ဝ့ထီၣ်ဒီတဂၤလၢ ကီစးဆံးစ့ၢ်ကီး ဒီတဂၤခိၣ်သးဂ့ၤတုၤလၢအခီၣ်ညါသးထံးန့ၣ် အဝဲန့ၣ်ဝ့ထီၣ်ဝဲဒၣ်. ဒီးဖဲန့ၣ် အဝဲန့ၣ် ရှ့သပၢၤက့ၤဒ်သိးကဝၢ်အသးလၢပေါ့နော်. ဒီးဖဲန့ၣ် အဝဲန့ၣ်ဆ့ၣ်နီၤလၢဖးဆါကျါန့ၣ်လီၤ. ဒီးဖဲန့ၣ်ဘၣ်န့ၣ် အမါအဲၣ်ဒိးတဲအီၤ, အမါအိၣ်လၢတၢ်ကပၤ ဒ်သိးပိာ်မုၣ်တနီၤစိၤ တၢ်လၢပိာ်မုၣ်နလူလၢ်ပသ့ၣ်ညါလၢပေါ့နော်. ဒီးဖဲန့ၣ် အမါတဲအီၤဒီး နဟံးဃာ်ဒ်နသးလၢပှဲၤဒံးဧါ, ဆိၣ်ယွၤဒီးသံတက့ၢ်. အဲၣ်ဒိးစံးဝဲဒၣ်လၢ စူးကွံာ်ယွၤခဲအံၤ, ပာ်တ့ၢ်ယွၤခဲအံၤဒီးသံတက့ၢ်. နမုၢ်လၢ်တၢ်လၢယွၤအလီၢ်တအိၣ်ဘၣ်. အဝဲတဲဆၢအမါပေါ့နော်. ဖဲန့ၣ်န့ၣ် စီၤယိၤဘးန့ၣ် အဝဲအမါတဲဒ်အံၤန့ၣ် အဝဲတဲဆၢက့ၤအမါဒ်လဲၣ်ဆိုတော့ နကတိၤတၢ်ဒ်ပှၤဟးဂီၤမုၢ်အသိးဧါ, ပဒိးန့ၢ်မးတၢ်ဂ့ၢ်လၢယွၤအစုပူၤဒီး ပတဒိးန့ၢ်ဘၣ်တၢ်အၢဘၣ်ဧါ. တမ့ၢ်ထဲလၢပမ့ၢ်ဒိးန့ၢ်ဘၣ်တၢ်ဂ့ၤ တၢ်ဆိၣ်လၢကစၢ်ယွၤအီၤမးန့ၣ် ပဘၣ်စံးထီၣ်ပတြၢၤ ပဘၣ်စံးထီၣ်ပတြၢၤကစၢ်, မ့ၢ်တခီန့ၣ် တၢ်လၢဟဲဘၣ်ပှၤတမံၤတမံၤအဖီခိၣ်န့ၣ် ပကဘၣ်စံးထီၣ်ပတြၢၤကစၢ်ယွၤလၢပေါ့နော်. ပမၤလိန့ၢ်ဘၣ်တၢ်လၢစီၤယိၤဘးအတၢ်အိၣ်မူပေါ့နော်. ဒ်ပနၢ်ပၢၢ်အသိးန့ၣ် ပမ့ၢ်တဲန့ၣ် မ့ၢ်ပအၢၣ်လီၤအၢၣ်လီၤယွၤထဲလၢအမၤပှၤလၢတၢ်ဘီၣ်တၢ်ညီန့ၣ်ဧါ, တုၤအမၤပှၤတၢ်ကီတၢ်ခဲဒီး မ့ၢ်ပကစူးကွံာ်အီၤ တၢ်သးဖိအတယုၢ် လၢ ချမ်းသာမှ ကိုယ်တော်ချီးမွမ်းပါလား, ကားစီးနိုင်မှ ကိုယ်တော်ချီးမွမ်းပါလား. အဃိသတးသုမ့ၢ်ထဲဒ်အံၤ မ့ၢ်တခီ ဖဲလၢဘၣ်ကီဘၣ်ခဲမ့ၢ်ဂ့ၤ ဘၣ်ဖှီၣ်ဘၣ်ယာ်မ့ၢ်ဂ့ၤန့ၣ် ဘၣ်ဆူးဘၣ်ဆါမ့ၢ်အလီၢ်လၢပကဘၣ်စံးထီၣ်ပတြၢၤကစၢ်ယွၤ, ပကဘၣ်ပာ်ပသးဒ်သိး စီၤယိၤဘးအသိးစ့ၢ်ကီးန့ၣ်လီၤ. အဝဲဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်သနာ်က့န့ၣ် အဝဲန့ၣ် တတဲကမၣ်ကစၢ်ယွၤဘၣ်, အဝဲန့ၣ်သးတီဒီးကစၢ်ယွၤလၢပေါ့နော်. အတံၤသကိးသၢဂၤစ့ၢ်ကီး ဖဲန့ၣ်စီၤယိၤဘးအတံၤသကိးသၢဂၤစ့ၢ်ကီးန့ၣ် တဲဒၣ် ဟဲပာ်ဒ့ၣ်ပာ်ကမၣ်ဝဲဒၣ်စီၤယိၤဘး လၢအဝဲတူၢ်ဘၣ်တၢ်ဒ်သိးအံၤန့ၣ် မ့ၢ်လၢအဝဲမၤတၢ်ဒ်ဘၣ်အဃိသတးလၢပေါ့နော်, ဘၣ်ဆၣ်န့ၣ်တမ့ၢ်အပေါ့နော်. ဘၣ်ဆၣ်န့ၣ် ပမ့ၢ်ကွၢ်စီၤယိၤဘးန့ၣ် အဝဲန့ၣ်သးတီဒီးကစၢ်ယွၤ, တၢ်ဖိတၢ်လံၤ, တၢ်ထူးတၢ်တီၤ, ဖိမုၣ်ဖိခွါ, တၢ်ခဲလၢာ်လီၤ, အနီၢ်ကစၢ်ဒၣ်ဘၣ်ကွၢ်ဆၢၣ်မဲာ်နီၢ်ခိ တၢ်ဂံၢ်စၢ်ဘါစၢ်, တၢ်ဆူးတၢ်ဆါဘၣ်ဆၣ်န့ၣ် အဝဲအတၢ်နာ်လၢ ကစၢ်ယွၤအဖီခိၣ်န့ၣ် တဆံးလီၤစှၤလီၤနီတစဲးဘၣ်. မ့ၢ်တခီအဝဲန့ၣ်သးတီဒီးကစၢ်ယွၤ, နာ်ယွၤကစၢ်ယွၤန့ၣ်လီၤ. အဃိသတးတဘျီတခီၣ် တၢ်လၢအဟဲဘၣ်ပှၤန့ၣ် တဘျီခီၣ်ပတၢ်အိၣ်မူပူၤ တၢ်လၢအဟဲဘၣ်ပှၤန့ၣ် ခီဖျိမ့ၢ်လၢပလဲၤမၤဘၣ်ဒိအီၤအဃိသတးန့ၣ် ဟဲဘၣ်ပှၤလၢပေါ့နော်. မ့မ့ၢ်စီၤယိၤဘးန့ၣ် အဝဲန့ၣ်တလဲၤမၤဘၣ်ဒိမတၤမးဘၣ်. ဘၣ်ဆၣ်န့ၣ် ဒ်အစံးဝဲအသိးနီၤ, အဝဲတဲဒၣ်အသိး, တၢ်လၢအပျံၤဝဲန့ၣ်ဟဲဘၣ်အီၤလီၤ. တုၤဒၣ်လဲာ် အဝဲစံးဝဲဒၣ်လၢ ယအိၣ်တမုာ်ဘၣ်, ယအိၣ်တမုာ် တဘျီဘျီ တၢ်လၢပပျံၤအီၤသ့ၣ်တဖၣ်, တၢ်လၢပဘၣ်ယိၣ်အီၤသ့ၣ်တဖၣ်န့ၣ် မ့ၢ်ဟဲဘၣ်ပှၤန့ၣ် ပအိၣ်တမုာ်ဘၣ်, ပအိၣ်တပျီၣ်ဘၣ်နီၤ. ပသ့ၣ်ညါကိးဂၤဒဲးလၢပတၢ်အိၣ်မူပတၢ်လဲၤခီဖျိအပူၤန့ၣ်လီၤ. အဃိသတးစီၤယိၤဘးနီၤ, ဖဲလၢအဝဲအိၣ်မုာ်အဆၢကတီၢ် လၢတၢ်တဟဲဘၣ်ဒံးအခါန့ၣ် ဘၣ်သ့ၣ်သ့ၣ်န့ၣ် အဝဲန့ၣ်ကဆိကမိၣ်ဒံးပေါ့နော်. ဘၣ်သ့ၣ်အဝဲကဆိကမိၣ်လၢတၢ်သ့ၣ်တဖၣ်မ့ၢ်လီၤမၢ်ကွံာ် တၢ်ထူးတၢ်တီၤမ့ၢ်တအိၣ်လၢ တၢ်ဖိတၢ်လံၤမ့ၢ်တအိၣ်လၢဒီးယၤန့ၣ် ဘၣ်သ့ၣ်သ့ၣ်အဝဲကဆိကမိၣ်အဃိသတးန့ၣ် ဖဲလၢတၢ်ဟဲဘၣ်ဒ်သိးအခါန့ၣ် အဝဲတဲဝဲဒၣ်လၢ ယအိၣ်တမုာ်ဘၣ်. အဃိသတး ပဝဲနၤယၤသ့ၣ်တဖၣ်စ့ၢ်ကီး ပတၢ်အိၣ်မူပူၤတၢ်လၢပပျံၤအီၤသ့ၣ်တဖၣ်န့ၣ် တဘျီဘျီန့ၣ် ကဟဲဘၣ်ပှၤသ့လၢပှၤန့ၣ် ဟဲဘၣ်ပှၤသ့ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်န့ၣ် စီၤယိၤဘး အဆၢဒိၣ် 10 အဆၢဖိ 1 န့ၣ် စံးဝဲဒၣ်ဒီး တုၤဒၣ်လဲာ်န့ၣ် ယသးဟ့ယသးသမူလီၤ, ယသးဟ့ယသးသမူလီၤ. ဘၣ်ဆၣ် 12 န့ၣ်ဒီး အဝဲနၢ်ပၢၢ်က့ၤကစၢ်ယွၤအဘျုးအဖှိၣ် ဒီးတဲဝဲဒၣ်လၢ နဟ့ၣ်လီၤယၤလၢတၢ်မူ ဒီးတၢ်ဘျုးတၢ်ဖှိၣ် ဒီးနအိၣ်သကိးယၤန့ၣ် အံးက့ၤကွၢ်က့ၤယသးလီၤ. တၢ်ဟဲဘၣ်အီၤဘၣ်ဆၣ်န့ၣ် လၢခံန့ၣ်သ့ၣ်ညါက့ၤဝဲလၢယွၤအတၢ်တိာ်ပာ်, ဒီးအဝဲန့ၣ်ပာ်အသးသ့ဝဲဒၣ်စ့ၢ်ကီးန့ၣ်လီၤ. ဒီးအဆၢဖိ 13 န့ၣ် ယိၤဘးအဆၢဒိၣ် 10 အဆၢဖိ 13 န့ၣ် အဝဲစံးဝဲဒၣ်လၢ တၢ်န့ၣ်တဖၣ်နပာ်ခူသူၣ်လၢနသးကံၢ်ပူၤ, ယသ့ၣ်ညါလၢတၢ်အံၤအိၣ်ဒီးနၤလီၤ. အဃိသတး အဝဲမ့ၢ်ပှၤလၢသးတီဒီးယွၤ စူၢ်နာ်ယွၤတုၤလၢအကတၢၢ်အဃိသတးန့ၣ် လၢခံန့ၣ် အဝဲန့ၣ်ဒိးန့ၢ်ဘၣ်က့ၤဒၣ်တၢ်ဆိၣ်ဂ့ၤခံစးန့ၣ်လီၤ. အဃိသတးပဝဲသ့ၣ်တဖၣ်စ့ၢ်ကီး တုၤမ့ၢ်တၢ်လၢအဟဲဘၣ်ပှၤန့ၣ် ပတူၢ်အီၤတကဲဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ်ပကကွၢ်လိသကိးစီၤယိၤဘးအတၢ်အိၣ်မူ ပကဟံးန့ၢ်သကိးအဝဲအတၢ်အိၣ်မူတၢ်မၤလိဒီး ပကသံကွၢ် ပကခံကွၢ်စီကွၢ်လီၤက့ၤပသးဒီး ပကအိၣ်မူဒ်စီၤယိၤဘးအသိးန့ၣ်တက့ၢ်. ဒ်သိးပှၤခံဂၤတဂၤလၢအမ့ၢ်ဝဲဒၣ်စီၤဒၤဝံး စီၤဒၤဝံးတၢ်ကိၢ်တၢ်ဂီၤဘၣ်အီၤ, စီၤဒၤဝံးတၢ်ကိၢ်တၢ်ဂီၤဘၣ်နီၤ. 1 ၡမူၤအ့လးအဆၢဒိၣ် 30 အဆၢဖိ 6 န့ၣ် စီၤဒၤဝံးဘၣ်တၢ်ကိၢ်တၢ်ဂီၤနးမးလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်သးကကွံာ်အီၤလၢလၢၢ်လီၤ. အဂ့ၢ်ဒ်အံၤ, ပှၤဂီၢ်မုၢ်ခဲလၢာ်အသးတမုာ်ဘၣ်. တဂၤလၢအဖိခွါတဖၣ်အဃိ, တဂၤလၢအဖိမုၣ်တဖၣ်အဃိစုာ်စုာ်လီၤ. မ့မ့ၢ်စီၤဒၤဝံးပာ်ဆူၣ်အသးလၢယွၤလီၤ. စီၤဒၤဝံး ဖဲလၢအဝဲဃ့ၢ်ပူၤဖျဲးအသးလၢစီၤပၤစီၤစီလူးအစုပူၤအဆၢကတီၢ်န့ၣ် စီၤပၤစီၤစီလူးအဲၣ်ဒိးမၤသံအီၤ, စီၤပၤစီၤစီလူးဃုမၤသံအီၤအဆၢကတီၢ်န့ၣ် အဝဲန့ၣ်ဃ့ၢ်ပူၤဖျဲးအသးဘၣ်နီၤ. ဒ်န့ၣ်အသိးနီၤ ပှၤသးဟ့အိၣ် ပှၤအဲၣ်ဘၣ်အိၣ်လီၤ. လၢစီၤဒၤဝံးဃ့ၢ်ပူၤဖျဲးအသးအခါန့ၣ် ပှၤဂီၢ်မုၢ်လၢအအဲၣ်ဘၣ်စီၤဒၤဝံးသ့ၣ်တဖၣ်န့ၣ် အဝဲသ့ၣ်န့ၣ် ပှဲၤဒၣ်စီၤဒၤဝံးအခံဘၣ်နီၤ. စီၤဒၤဝံးလဲၤန့ၣ် အဝဲသ့ၣ်လဲၤ, စီၤဒၤဝံးအိၣ်အလီၢ်န့ၣ် အဝဲသ့ၣ်အိၣ်ဝဲဒၣ်. အဃိသတးန့ၣ်ဒီး ဖဲလၢအဝဲသ့ၣ်န့ၣ်ဟးထီၣ်ဝဲဒၣ်နီၤ အဝဲသ့ၣ်န့ၣ်ပိာ်သကိးဒၣ်စီၤဒၤဝံးအခံ, ဒီးလဲၤအိၣ်သကိးဒီးဟံၣ်ဖိဃီဖိဒီဒူၣ်လီၤ. တဒူၣ်ဘၣ်ဒူၣ် အဝဲသ့ၣ်န့ၣ်ပိာ်စီၤဒၤဝံးအခံဘၣ်နီၤ. ဒီးဖဲန့ၣ်န့ၣ် အဝဲသ့ၣ်န့ၣ်အိၣ်ဒၣ်အါဂီၢ်လီၤဘၣ်နီၤ. အဝဲသ့ၣ်အိၣ်ဒီးဟံၣ်ဖိဃီဖိအိၣ်ဆူဝဲလၢဝ့ၢ်စံကလးအပူၤန့ၣ်လီၤ. ဒီးဖဲစီၤဒၤဝံးဒီးအပှၤပိာ်ခွါဖိသ့ၣ်တဖၣ်န့ၣ်နီၤ, အဝဲသ့ၣ်န့ၣ်ပာ်ဖှိၣ်ထီၣ်သကိးသးဒီးလဲၤဒုးတၢ်, လဲၤဒုးတၢ်လၢဝ့ၢ်အဂၤတဖျၢၣ်န့ၣ် လၢအမ့ၢ်ဒၣ်လၢဝ့ၢ်ဂမၤလ့လးဘၣ်နီၤ. အဝဲသ့ၣ်လဲၤဒုးတၢ် လၢဝ့ၢ်ဂမၤလ့အဆၢကတီၢ်န့ၣ် လၢဝ့ၢ်စံကလးလၢအဝဲသ့ၣ်အိၣ်ဆူဝ့ၢ်ဖဲန့ၣ်အိၣ်တ့ၢ်ဒၣ်ထဲလီၤ. အဝဲသ့ၣ်အဖိမါသ့ၣ်တဖၣ်လီၤ. ဒ်တဲစိာ်တဲဝဲသူၣ်က့သးပှၢ်ဒီးမိၢ်ဒီးဖိသ့ၣ်တဖၣ်လီၤ. အဝဲသ့ၣ်လဲၤဒုးတၢ်နီၤ လၢဟံၣ်လၢကစၢ်အခူဝ့ၢ်ပူၤအိၣ်ထဲလၢမိၢ်သ့ၣ်တဖၣ်ဒီးဖိသ့ၣ်တဖၣ်လီၤ. ဒီးဖဲန့ၣ်န့ၣ် မ့ၢ်လၢ ဖဲန့ၣ်အဝဲသ့ၣ်လဲၤဒုးတၢ်ဆၢကတီၢ်န့ၣ် ဒုၣ်ဒါဂၤတဖုန့ၣ်ဟဲ, ဒုၣ်ဒါဂၤတဖုန့ၣ်ဟဲလၢအဝဲသ့ၣ်အတၢ်လီၢ်လၢအဝဲသ့ၣ်အဝ့ၢ်ဒီး ဟဲဒွဲၣ်အူကွံာ်ဒီးအဝဲသ့ၣ်အခုအဝ့ၢ်ခဲလၢာ်, ဒီးက့ၤကိးက့ၤဒၣ်အဖိအမါသ့ၣ်တဖၣ်, က့ၤကိးဝဲန့ၣ်တမ့ၢ်လၢ က့ၤကိးဝဲဒ်သိးလၢကက့ၤမၢကဲကုၢ်ဘၣ်နီၤ, ကၠိခးဘၣ်သ့ၣ်န့ၣ် က့ၤကိးဝဲဒၣ် တမၤသံဘၣ်နီၤ. ဒီးဖဲန့ၣ်န့ၣ် စီၤဒၤဝံးဒီးအပှၤသ့ၣ်တဖၣ်လဲၤဒုးတၢ်ဝံၤ ဟဲက့ၤ, ဟဲက့ၤလၢအဝ့ၢ်ဘၣ်ထံးလၢအဝဲသ့ၣ်အိၣ်ဝ့ၢ် အိၣ်ဝဲဒၣ်အတၢ်လီၢ်တၢ်ကျဲအဝဲန့ၣ် ပှၤဒွဲၣ်အူကွံာ်ခဲလၢာ်ဒ်န့ၣ်အသိး အဖိမါသ့ၣ်တဖၣ်စ့ၢ်ကီးန့ၣ် ပှၤလဲၤဖီၣ်ကွံာ်ခဲလၢာ် ပှၤက့ၤဖီၣ်ခဲလၢာ်တအိၣ်နီတဂၤလၢၤဘၣ်. ဒီးဖဲန့ၣ်န့ၣ် ပှၤစီၤဒၤဝံးစ့ၢ်ကီးန့ၣ်နီၤ အဝဲအမါခံဂၤန့ၣ် က့ၤန့ၣ်ပှၤက့ၤဖီၣ်အီၤလီၤ. ဒီးဖဲန့ၣ်ပှၤဂီၢ်မုၢ်သ့ၣ်တဖၣ်နီၤ လၢမုၢ်ကၢၢ်စီၤဒၤဝံးအပှၤပိာ်ခွါဖိသ့ၣ်တဖၣ်လၢအလဲၤဒုးတၢ်သ့ၣ်တဖၣ်န့ၣ် ထံၣ်လၢအဖိမါန့ၣ် ပှၤက့ၤကိးအီၤ, ပှၤက့ၤကိးတဘျီဃီန့ၣ် အဝဲသ့ၣ်န့ၣ်အသးဘၣ်ဒိ အဝဲသ့ၣ်တဖၣ်အသးဘၣ်ဒိ အသးတမုာ်ဒ်န့ၣ်အသိး အဝဲသ့ၣ်တဖၣ်န့ၣ် တဘျီဃီန့ၣ် ပာ်ဒုးပာ်ကမၣ်ဝဲဒၣ်စီၤဒၤဝံးဘၣ်နီၤ. အဝဲသ့ၣ်န့ၣ် ပာ်ဒုးပာ်ကမၣ်စီၤဒၤဝံးဒ်န့ၣ်အသိး စီၤဒၤဝံးစ့ၢ်ကီးန့ၣ် အဝဲန့ၣ်ဟီၣ်ဝဲဒၣ်နီၤ. ဟီၣ်ဝဲဒၣ်တုၤဒၣ်န့ၣ် ဟီၣ်ဝဲတကဲလၢၤဘၣ်. ပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် လၢမုၢ်ကၢၢ်ပှၤပိာ်ခွါသ့ၣ်တဖၣ်စ့ၢ်ကီး သးထီၣ်ဝဲဒၣ်နီၤ, သးဒိၣ်ဝဲဒၣ်စီၤဒၤဝံး. တဘျီဃီန့ၣ် သးကကွံာ်ဒၣ်စီၤဒၤဝံးလၢလၢၢ်, သးကကွံာ်သံဒၣ်စီၤဒၤဝံးလၢလၢၢ်ဘၣ်နီၤ. ဘၣ်ဆၣ်စီၤဒၤဝံးန့ၣ် ပာ်ဆူၣ်သးလၢယွၤ. ဖဲအံၤ မ့မ့ၢ်ပဝဲနၤယၤသ့ၣ်တဖၣ်, ဖဲမ့မ့ၢ်ပလၢစီၤဒၤဝံးအလီၢ်, ဖဲလၢပှၤဂီၢ်မုၢ်သ့ၣ်တဖၣ် သးဒိၣ်ပှၤဆၢကတီၢ် ကကွံာ်ပှၤဆၢကတီၢ်န့ၣ်ဘၣ်သ့ၣ် ပကတဲလၢ တမ့ၢ်ထဲသုဝဲသ့ၣ်ဘၣ်, ယၤ, ယၤနာ်က့န့ၣ်အံၤ ပှၤကိးဃုာ်မးလီၤ, ယၤနာ်က့ယဘၣ်ကွၢ်ဆၢၣ်မဲာ်ဒ်သိးသုလီၤ, သုမ့ၢ်သးမၤသံန့ၣ် မၤသံယၤဘၣ်သ့ၣ်သ့ၣ်ဒုး ပကတဲတဂၤတမျိုးစ့ၢ်လီၤဘၣ်နီၤ. ဘၣ်ဆၣ်မ့ၢ်စီၤဒၤဝံးဖဲအံၤန့ၣ် အဝဲတဲဒၣ်လၢ အဝဲန့ၣ် ပာ်ဆူၣ်သးလၢကစၢ်ယွၤလီၤဘၣ်နီၤ. ဒီးအဝဲန့ၣ်သံကွၢ်ဒၣ်ကစၢ်ယွၤ, ယကဘၣ်လူၤက့ၤပှၤတဖုန့ၣ်ဧါ, ယကချုးန့ၢ်အီၤ ဒီးယွၤစံးဆၢအီၤနီၤ, ကစၢ်ယွၤတဲလၢလူၤအီၤတက့ၢ် နကချုးန့ၢ်အီၤလီၤ. ဒီးနကမၤန့ၢ်က့ၤတၢ်ခဲလၢာ်ဘၣ်နီၤ. ပထံၣ်ဘၣ်လၢစီၤဒၤဝံးန့ၣ် အဖိအမါစ့ၢ်ကီးပှၤဖီၣ်န့ၢ်အီၤလီၤ, ပှၤက့ၤကိးအီၤလီၤ, အဝဲအသးတမုာ်ဘၣ်. ဒီးဖဲန့ၣ်အဆၢကတီၢ်န့ၣ် ပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် သးကကွံာ်သံအီၤလၢလၢၢ်လီၤ. အဃိသတးန့ၣ်ဒီး တၢ်ကိၢ်တၢ်ဂီၤလၢအဘၣ်အီၤခဲအံၤန့ၣ် ကခးဝဲဒၣ်ဒိၣ်မးလီၤ. ဘၣ်ဆၣ်န့ၣ် အဝဲန့ၣ်ပာ်ဆူၣ်သးလၢယွၤအပူၤလၢခံန့ၣ် အဝဲသ့ၣ်န့ၣ်မၤနၢၤက့ၤတၢ်, ဒီးမၤန့ၢ်က့ၤတၢ်ခဲလၢာ်န့ၣ်လီၤ. အဃိသတးပဝဲသ့ၣ်တဖၣ်စ့ၢ်ကီးန့ၣ် တဘျီတခီၣ်န့ၣ် တၢ်ကီတၢ်ခဲကဘၣ်ပှၤ, တၢ်ကိၢ်တၢ်ဂီၤကဘၣ်ပှၤလီၤဘၣ်နီၤ. တဘျီတခီၣ်လၢပတၢ်အိၣ်မူပူၤစ့ၢ်ကီးန့ၣ် ဖဲလၢပဖံးတၢ်မၤတမံၤဂ့ၤတမံၤအဖီခိၣ်န့ၣ် တၢ်ပာ်ဒ့ၣ်ပာ်ကမၣ်ပှၤန့ၣ်ကအိၣ်ဝဲဒၣ်လီၤဘၣ်နီၤ. ဘၣ်ဆၣ်န့ၣ် ပကဘၣ်ပာ်ဆူၣ်ပသးဒ်စီၤဒၤဝံးအသိးန့ၣ်လီၤ. ဒီးသပှၢ်သၢဂၤတဂၤလၢအမ့ၢ်ဝဲဒၣ်စီၤအၤမနိၣ်, စီၤအၤမနိၣ်န့ၣ် အဝဲမ့ၢ်ဒၣ်စီၤဒၤဝံးအဖိခွါဘၣ်နီၤ. စီၤအၤမနိၣ်န့ၣ် တၢ်အဲၣ်ဘၢ တၢ်သးကွံ တၢ်ဆါဘၣ်အီၤ, တၢ်အဲၣ်ဘၢ တၢ်သးကွံ တၢ်ဆါဘၣ်အီၤ. 2 ၡမူၤအ့လး အဆၢဒိၣ် 13 အဆၢဖိ 2 လၢပကထံၣ်ဘၣ်ဘၣ်နီၤ. တၢ်လၢစီၤအၤမနိၣ်န့ၣ် အဝဲန့ၣ်မ့ၢ်ဝဲဒၣ်စီၤဒၤဝံးအဖိခွါဘၣ်နီၤ. အဝဲန့ၣ် မ့ၢ်ဒၣ်ဖိဝဲၢ်ကိ, အမိၢ်န့ၣ်မ့ၢ်ဒၣ်ပှၤအံၣ်စရ့လးဖိဘၣ်နီၤ. အမိၢ်န့ၣ်မ့ၢ်ဒၣ်ပှၤအံၣ်စရ့လးဖိန့ၣ် အဃံနိၣ် အိၣ်ဖျဲၣ်ဒၣ်လၢဝ့ၢ်ဃ့ဘျိးအပူၤနီၤ. စီၤဒၤဝံး ဒ်အဝဲမ့ၢ်ဒၣ်စီၤပၤအသိးန့ၣ် အဝဲန့ၣ်အိၣ်ဒီးအမါအါဂၤအဖိအါဂၤလီၤ. စီၤအၤမနိၣ်စ့ၢ်ကီးန့ၣ် လၢအဝဲစ့ၢ်ကီးလၢမါအါဂၤလၢန့ၣ်မ့ၢ်ဒၣ်စီၤဒၤဝံးအဖိတဂၤစ့ၢ်ကီးန့ၣ်လီၤ. စီၤအၤမနိၤမၤတၢ်ကမၣ် အဝဲမၤတၢ်ဒဲးဘးနီၤ အပြစ်န့ၣ်လီၤ ဒ်သိးအပၢ်စီၤဒၤဝံးလီၤ. အဝဲသ့ၣ်တၢ်ကမၣ်န့ၣ်လီၤဂာ်အသးဘၣ်နီၤ, လီၤဂာ်လိာ်သးပၢ်စီၤဒၤဝံးန့ၣ်လီၤ. ဖဲ 2 ၡမူၤအ့လး အဆၢဒိၣ် 13, 13 မ့ၢ်ကွၢ်ဒီတဆၢဒိၣ်န့ၣ် ပကထံၣ်ဖဲန့ၣ် ပာ်ဖျါတၢ်လၢစီၤဒၤဝံးန့ၣ် အိၣ်ဒီးအဖိခွါစီၤအၤဘၡါလိၣ်ဒီး စီၤအၤဘၡါန့ၣ် အိၣ်ဒီးဒီပုၢ်ဝဲၢ်မုၣ်လၢအဒိၣ်တၢ်ဂ့ၤတဂၤဘၣ်နီၤ, လၢအမံၤဝဲဒၣ်နီၢ်တၤမး, နီၢ်တၤမး, နီၢ်တၤမးဒီးစီၤအၤဘၡါလိၣ်န့ၣ်မ့ၢ်ဒီပုၢ်ဝဲၢ်ခံဂၤ, အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် မိၢ်တဂၤဃီ, မ့မ့ၢ်လၢစီၤအၤမနိၤကန့ၣ် မိၢ်သသးတဂၤ, ပၢ်န့ၣ်မ့ၢ်တဂၤဃီလၢအမ့ၢ်ဒၣ်စီၤဒၤဝံးလီၤဘၣ်နီၤ. ဒီးဖဲန့ၣ်န့ၣ်ဒီး တဲဒၣ်လံာ်စီဆှံတဲလၢစီၤအၤမနိၤန့ၣ်ကွၢ်ဝဲဒၣ်နီၢ်တၤမးန့ၣ်ဂ့ၤ, အမါန့ၣ်ဒီပုၢ်ဝဲၢ်လီၤ မ့ၢ်တဲစိ အမ့ၢ်တုၤဖံးကွဲဘၣ်နီၤ, အဝဲဘၣ်ဆၣ်န့ၣ် အဝဲကွၢ်ဒၣ်ပုၢ်ဒ့မုၣ်နီၢ်တၤမးဒီးအဃိန့ၣ်ဂ့ၤပသံး, သးလီဝဲဒၣ်, သးလီဝဲန့ၣ် အဝဲန့ၣ် တုၤဒၣ်လဲာ်န့ၣ် တနံၤဘၣ်တနံၤန့ၣ် အဝဲဆိကမိၣ်လၢတၢ်ဂ့ၢ်အဝဲကွၢ်ဂ့ၤတုၤဒၣ်န့ၣ် အဝဲန့ၣ် အီၣ်မ့ၤအီထံတဘဲလၢၤဘၣ်, တနံၤဘၣ်တနံၤန့ၣ် ဃဲၤလီၤဃဲၤလီၤဝဲဒၣ်နီၤ. ဒီးဖဲန့ၣ်န့ၣ်ဒီး ပမ့ၢ်တဲလၢဖဲန့ၣ်န့ၣ် အဝဲသ့ၣ်အကီၢ်န့ၣ် တၢ်ဂ့ၢ်ကီလၢအဂီၢ်န့ၣ် စီၤအၤမနိၤဆိကမိၣ်ဝဲလၢ ကီလၢအဂီၢ်န့ၣ် မ့ၢ်မုၢ်နုာ်ဘိလၢကီၢ်မုၢ်ထီၣ်တဖၣ်န့ၣ် ဘၣ်တၢ်ဒုးအိၣ်ဒုးဆိတဒၢဘၣ်နီၤ. အဃိသတးထဲအံၤထဲနၤအဃိသတးန့ၣ် မ့တမ့ၢ်ဘၣ်လၢအဝဲဒၣ်န့ၣ် မ့ၢ်အဒီပုၢ်ဝဲၢ်မုၣ်အဃိဒီး ဘၣ်တၢ်တြီအီၤနီၤ, ဘၣ်ဃီအဝဲအဲၣ်ဒိးမၤတၢ်န့ၣ် ဘၣ်ဆၣ်သးအခီၣ်ဟံၣ်ဒုးကတြီအီၤလီၤဘၣ်နီၤ, ယွၤတၢ်သိၣ်တၢ်သီစ့ၢ်ကီးန့ၣ်အိၣ်ပာ်စၢၤလီၤဘၣ်နီၤ. ဒီးဒ်န့ၣ်အသိး ခီဖျိလၢအဝဲန့ၣ်ဒီးသးလီပသ့ၣ်ဒၣ် အဒီပုၢ်ဝဲၢ်မုၣ်တဂၤကွၢ်ဝဲဂ့ၤအဃိသတးန့ၣ်ဒီး တနံၤဘၣ်တနံၤအီၣ်မ့ၤအီထံတဘဲလၢၤဘၣ်. အါတက့ၢ်ပဝဲသးစၢ် ပဝဲလၢအမ့ၢ်သးစၢ်သ့ၣ်တဖၣ်ပသ့ၣ်ညါလီၤဘၣ်နီၤ, ခးစါဆၢအဝဲန့ၣ်ပတီၢ်ကဘၣ်လီၤ. ဘၣ်ဆၣ်န့ၣ်ဒီး တဂၤဒီးဒ်သိးဘၣ်နီၤ, ခဲအံၤန့ၣ်အဝဲန့ၣ်အီၣ်မ့ၤအီထံတဘဲလၢၤဘၣ် ဃဲၤလီၤအဃိသတးန့ၣ် ဖဲန့ၣ်အတခွါန့ၣ်အဲၣ်ဒိးတဲအီၤဘၣ်နီၤ, အတခွါလၢအမ့ၢ်ဒၣ်စီၤယိၤနဒၣ်, စီၤယိၤနဒၣ်န့ၣ်အဲၣ်ဒိးတဲအီၤ, နမ့ၢ်လၢစီၤပၤအဖိခွါဘၣ်နီၤ, ဘၣ်မနုၤအဃိသတးလၢနဘၣ်ဃဲၤလီၤသ့တနံၤဘၣ်တနံၤလဲၣ်, ဘၣ်မနုၤအဃိသတးနဘၣ်ဃဲၤလီၤလဲၣ်ဘၣ်. ဒီးအဝဲန့ၣ်တဲဘၣ်ပှၤအကၠိကၠိဘၣ် တဲဘၣ်တၢ်ဂ့ၢ်တၢ်ကျိၤဒ်န့ၣ်ဒ်လီၤ. ဒီးဖဲန့ၣ်န့ၣ် အတခွါလၢအမ့ၢ်ဒၣ်တံၤသကိးစီၤယိၤဒၣ်န့ၣ် အတၢ်ဟ့ၣ်ကူၣ်အီၤလၢ လီၤဆီနသး, လီၤဆီနသးဖဲန့ၣ်အခါန့ၣ် စီၤပၤမုၣ်ဟဲသံကွၢ်နၤန့ၣ် တဲအီၤလၢ ယအိၣ်တမုာ်ဘၣ်, ဒီးမ့ၢ်ဒီပုၢ်ဝဲၢ်မုၣ်နီၢ်တၤမးဟဲမၤနၢၤကိးတက့ၢ်. ဒ်န့ၣ်အသိး အဝဲန့ၣ်ဒ် အသကိးဟ့ၣ်ကူၣ်အီၤအသိးန့ၣ်မၤဝဲဒၣ်လီၤ. ဖဲန့ၣ်အဝဲန့ၣ်လီၤဆီအသး, မ့ၢ်တဲလၢအပူၤန့ၣ် အဝဲန့ၣ်လီၤဆီအသးဒီး စီၤပၤန့ၣ် အဝဲန့ၣ်ဟးလူၤကွၢ်ဘၣ်နီၤ, စီၤပၤန့ၣ်ထံၣ်အဖိခွါ, စီၤပၤစီၤဒၤဝံးထံၣ်လၢအဖိခွါ စီၤအၤမနိၤန့ၣ် အိၣ်ဒီးစံးထီၣ်သံကွၢ်ဝဲဒၣ်. ဒီးဖဲန့ၣ်အဝဲတဲဘၣ်ပှၤ တဲအပၢ်ဒီးတဲလၢမ့ၢ်ဒီပုၢ်ဝဲၢ်မုၣ်နီၢ်တၤမးဟဲမၤနၢၤယၤကိးလၢယကအီၣ်ဘၣ်နီၤ. ဒီးဖဲန့ၣ်စ့ၢ်ကီးန့ၣ် စီၤဒၤဝံးန့ၣ် ဒ်သိးမ့ၢ်ပၢ်ဒီး အဝဲဆိကမိၣ်ယိၤသးသးဖိလီၤ. ဒီးမ့ၢ်လၢအဖိမုၣ်နီၢ်တၤမးဟဲကွၢ်ဆူအဒီပုၢ်ဝဲၢ်ခွါ စီၤအၤမနိၤ ဒီး နီၢ်တၤမးစ့ၢ်ကီးဒ်အပၢ်မၢအသိးန့ၣ် အဝဲဟဲဒၣ်, ဟဲဝဲဒၣ်ဒီး မၤန့ၢ်နုာ်ဝဲဒၣ်ကိးဘၣ် လၢအဝဲကိးဝဲဒၣ်အဂီၢ်လီၤ. ဒီးဖဲန့ၣ်န့ၣ် စီၤအၤမနိၤန့ၣ် လၢအဝဲအိၣ်လၢအခန်းပူၤအဝဲန့ၣ် လၢနီပူၤအဝဲန့ၣ် မၢထီၣ်ကွံာ်ဒၣ်ပိာ်ခွါခဲလၢာ်, မၢဒၣ်ထီၣ်ကွံာ်ခဲလၢာ်ဒီးတဲဝဲဒၣ် နီၢ်တၤမးဟဲနုာ်လၢဒၢးပူၤ, နဟဲဒိးယၤလၢနစုပူၤနီၤ. ဒီးဖဲန့ၣ်န့ၣ် နီၢ်တၤမးစ့ၢ်ကီး အဝဲန့ၣ်သဘီယူၤလီၤ လဲၤနုာ်လီၤ ဒီးလဲၤစိာ်န့ၢ်ဒၣ်ကိးလီၤ. ဖဲန့ၣ်န့ၣ်ဒီးဝဲတဲ, ဖဲန့ၣ်ဘီန့ၣ် နီၢ်တၤမး ဖဲန့ၣ်အဝဲတဲဒၣ် ဒီပုၢ်ဝဲၢ်မုၣ်နီၤ မ့ၢ်ဃုာ်ဒီးယၤတက့ၢ်. နီၢ်တၤမးန့ၣ်ဂဲၤလိာ်ဝဲဘၣ်နီၤ, ညံဝဲဒၣ် ဘၣ်ဆၣ်န့ၣ် ခီဖျိလၢပိာ်ခွါဒီးပိာ်မုၣ်န့ၣ် မ့ၢ်တဲန့ၣ် အ့ၣ်အါတမံၤအဃိသတးန့ၣ်ဒီး အဝဲန့ၣ်ဆီၣ်တံၢ်မၤနၢၤကွံာ်အဒီပုၢ်ဝဲၢ်မုၣ်တဂၤအံၤ, ဒီးဝံၤအလီၢ်ခံန့ၣ် အဝဲန့ၣ်ဒီး သးဟ့က့ၤအဒိၣ်ဒိၣ်ကလဲာ်ဘၣ်နီၤ. အဝဲ မဲာ်ညါခါန့ၣ် အဝဲန့ၣ်အဲၣ်ပသ့ဘၣ်ဆၣ် ခဲအံၤဝံၤအလီၢ်ခံ အဝဲန့ၣ် သးဟ့က့ၤပသးဒီပုၢ်ဝဲၢ်န့ၣ် ဘၣ်ဃီနီၢ်ထီၣ်ကွံာ်ဒၣ် ပယီၤကျိာ်တဲလဲၣ်နီၤ, ချစ်အားကြီးသည်ထက် အသာဝေမော ဘၣ်နီၤ. အဝဲန့ၣ် လၢမဲာ်ညါတခါန့ၣ် မဲာ်ညါတဘျီန့ၣ်အဲၣ်ဝဲဒၣ် ဘၣ်ဆၣ်ခံတဘျီန့ၣ် အဝဲန့ၣ် ဆါမဲာ်ပသ့မီ အါန့ၢ်ဒံးအလီၢ်ဒ်အသးနီၢ်ဟးထီၣ်ကွံာ်, ဟးထီၣ်ကွံာ်လၢယလီၢ်, ဒီးဖဲန့ၣ်န့ၣ် မၢဝဲဒၣ်အပှၤပိာ်ခွါ မၢနီၢ်ဟးထီၣ်ဝဲဒၣ် နီၢ်တၤမး ဒီးနီၢ်တၤမးန့ၣ်ဟးထီၣ်ဝဲဒၣ်ဖဲန့ၣ်နီၤ. ဒီးဖဲန့ၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် နီၢ်တၤမးလၢဘၣ်တၢ်နီၢ်ထီၣ်ဆၢကတီၢ် အဝဲန့ၣ်အသးတမုာ်ဘၣ်နီၤ, အမဲာ်ဆှး နမ့ၢ်ပိာ်မုၣ်တဂၤအသိးနီၤ, နီၢ်ပၤမုၣ် ဒ်စီၤပၤဖိမုၣ်တဂၤအသိးန့ၣ် အဝဲန့ၣ်အမဲာ်ဆှးဘၣ်နီၤ, ဟးထီၣ်ကွံာ်ဝဲဒၣ်. ဒီးဖဲန့ၣ် အဝဲလၢအဒီပုၢ်ဝဲၢ်ခွါလၢအမ့ၢ်ဒၣ်စီၤအၤဘၡါလိာ်စ့ၢ်ကီးသ့ၣ်ညါဝဲဒၣ် ဒီးတၢ်ဂ့ၢ်အဝဲအံၤန့ၣ် စီၤပၤန့ၣ်သ့ၣ်ညါပှၤသ့ၣ်ညါခဲလၢာ်လီၤဘၣ်နီၤ. ဒီးပမ့ၢ်တဲလၢအဖုၣ်န့ၣ်လၢခံန့ၣ် စီၤအၤမနိၤခီဖျိလၢအဝဲအတၢ်ကမၣ်အတၢ်ဒဲးဘးအဃိလၢခံစ့ၢ်ကီး အဝဲန့ၣ်ဘၣ်သံဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး ပဝဲလၢအမ့ၢ်သးစၢ်သ့ၣ်တဖၣ်စ့ၢ်ကီးန့ၣ် ပကဘၣ်ပာ်သူၣ်ပာ်သးလၢတၢ်ဂ့ၢ်တမံၤအဖီခိၣ်စ့ၢ်ကီးန့ၣ်လီၤ. ပကဘၣ်ဟးဆှဲးတၢ်အၢအဝဲစ့ၢ်ကီးန့ၣ်လီၤ. ပမ့ၢ်ကွၢ်စီၤယိၤသး 1 မိၤၡ့အဆၢဒိၣ် 39 အဆၢဖိ 9 ဖဲန့ၣ် စီၤယိၤသးဖဲလၢ စီၤပတံဖၣ်မၤလံာ်ပစီအခါလၢကဟဲမံဃုာ်ဒီးအခါအဝဲန့ၣ် တဲဆၢဝဲလၢ ယကမၤတၢ်အၢတၢ်သီအဒိၣ်တမံၤမးကမၤဘၣ်ယွၤဒ်လဲၣ်ဘၣ်နီၤ. အဝဲတဲဆၢက့ၤဒ်န့ၣ်အဃိသတးန့ၣ်ဒီး ပကဘၣ်ဟံးန့ၢ်တၢ်မၤလိနီၤ. ပဝဲသးစၢ်သ့ၣ်တဖၣ် ပကဘၣ်ဟံးန့ၢ်စီၤယိၤသးအတၢ်အိၣ်မူတၢ်မၤလိ, ပကဘၣ်လီၤဒ်သိးစီၤယိၤသးအသိးန့ၣ်လီၤ. အဃိသတးန့ၣ်ဒီး မ်ပကဟးဆှဲးတၢ်အၢတၢ်သီတၢ်လံာ်ပစီတမံၤန့ၣ်တက့ၢ်. လံာ်စီဆှံအဆၢလၢအဘၣ်ထွဲဒီးယွၤအဘျုးအဖှိၣ်ဘၣ်အီၤ ထါစံးထီၣ်ပတြၢၤ 103 အဆၢဖိ 17 န့ၣ်, မ့မ့ၢ်ယွၤအဘျုးအဖှိၣ်ဘၣ်ပှၤလၢအပျံၤအီၤသ့ၣ်တဖၣ်လၢပျၢၤလၢကစၢၢ်လီၤစိၤလီၤထီလီၤ. ဒ်န့ၣ်အသိး 1 မိၤၡ့အဆၢဒိၣ် 6 အဆၢဖိ 8 န့ၣ်စံးဝဲဒၣ်, မ့မ့ၢ်စီၤနိအၤဘၣ်ဘျုးလၢယွၤလီၤ. ထါစံးထီၣ်ပတြၢၤ 21 အဆၢဖိ 10 န့ၣ်, တၢ်အၢတဘၣ်ဘၣ်နၤဘၣ်, ဒီးတၢ်သံသတြိာ်ထဲဘူၣ်ဘၣ်ဒီးနဒဲဘၣ်. ယိၤဘးအဆၢဒိၣ် 22 အဆၢဖိ 21, ရ့လိာ်နသးဒီးယွၤတက့ၢ်, ဒီးနကိၣ်မုၢ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ထါစံးထီၣ်ပတြၢၤ 128 အဆၢဖိ 1 န့ၣ်, ကယဲၢ်ပှၤလၢအပျံၤယွၤဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်ကတိၤလၢခံနီၤ, တၢ်ဂ့ၢ်ခိၣ်တီလၢအသံကွၢ်ပှၤ တၢ်မနုၤတဖၣ်ဘၣ်ပှၤလဲၣ်. တၢ်ဟဲဘၣ်ပှၤန့ၣ်အိၣ်ဝဲဒၣ်အါမးလီၤနီၤ. တၢ်လၢအကဟဲဘၣ်ပှၤလၢအကတီၢ်ဒၣ်ဝဲန့ၣ် တဒ်သိးလိာ်အသးဘၣ်. တၢ်ပဝဲတဂၤဘၣ်တဂၤစ့ၢ်ကီး တၢ်လၢဟဲဘၣ်ပှၤန့ၣ် တဒ်သိးလိာ်အသးဘၣ်နီၤ. ဘၣ်ဆၣ်န့ၣ်ဒီး မ်ပသးသူတဒ့ဒီတဂ့ၤ မ့ၢ်တခီန့ၣ် ပကလီၤဂာ်ဒ်သိးစီၤယိၤဘးအသိးန့ၣ်တက့ၢ်. ဒ်န့ၣ်အသိး မ်ပသးသူတဟးဂီၤတဂ့ၤ, ပကပာ်ဆူၣ်ပသးဒ်စီၤဒၤဝံးအသိးန့ၣ်တက့ၢ်. ဒ်န့ၣ်အသိး မ်ပသုတမ့ၢ်ဒ်စီၤအၤမနိၣ်အသိးတဂ့ၤ, မ့မ့ၢ်တခီ ပကလီၤဂာ်ဒ်စီၤယိၤသးအသိးန့ၣ်တက့ၢ်. မ်ပကမ့ၢ်ပှၤသ့ၣ်တဖၣ်လၢမၤနၢၤကွံာ်တၢ်လ့ပစီ ဒ်န့ၣ်အသိး တၢ်ကီတၢ်ခဲလၢဟဲဘၣ်ပှၤန့ၣ် မ်ပကတိဖျိမၤနၢၤကွံာ်အီၤလၢကစၢ်ယွၤအဂံၢ်ဘါန့ၣ်တက့ၢ်. ကစၢ်ခရံာ်စံးဝဲဒၣ် လၢဟီၣ်ခိၣ်သုကဘၣ်ဖီၣ်လီၤ, ဘၣ်ဆၣ်ဒီးပာ်သုသးခူတလၢာ်တက့ၢ်. ယမၤနၢၤလၢဟီၣ်ခိၣ်လၢအသိးန့ၣ် ပဝဲကိးဂၤဒဲးစ့ၢ်ကီး ပကအးလီၤပတၢ်အိၣ်မူ ပတၢ်ဆၢကတီၢ်ခဲလၢာ်လၢကစၢ်ယွၤအစုပူၤ, ဒီးပကလဲၤတိဖျိမၤနၢၤကွံာ်လၢကစၢ်ယွၤအဂံၢ်ဘါကိးဂၤဒဲးန့ၣ်တက့ၢ်. ဒ်န့ၣ်အသိး ပသူၣ်ထီၣ်သကိးပဟံၣ်ပဃီ ပအဲၣ်ဒိးလၢပဟံၣ်န့ၣ် ကဘၣ်မ့ၢ်ဒၣ်ဟံၣ်မ့ၢ်ဃီပှဲၤအသိးလီၤနီၤ. ဘၣ်ဆၣ်တဘျီဘျီန့ၣ် တၢ်ကိၢ်တၢ်ဂီၤ တၢ်ကွၢ်ဆၢၣ်မဲာ်န့ၣ်ဘၣ်ပှၤလၢဘၣ်နီၤ. ဘၣ်ဆၣ်န့ၣ်ဒီး အဓိကန့ၣ် ပကဘၣ်အဲၣ်ယွၤ ပျံၤယွၤပာ်ဒိၣ်ယွၤ, ပကဘၣ်သန့ၤပသးလၢကစၢ်ယွၤ, ဒ်န့ၣ်အသိး ပဝဲတဂၤဘၣ်တဂၤစ့ၢ်ကီးန့ၣ် ပကဘၣ်အိၣ်ဒီးတၢ်ဃူတၢ်ဖိးလၢယွၤအပူၤစ့ၢ်ကီးန့ၣ်လီၤ. မ်ပယွၤကလုၢ်ကထါကမ့ၢ်တၢ်ဆိၣ်လၢကဒုးမၤဒိၣ်ထီၣ်က့ၤပသူၣ်သးကျိၤကိးဂၤန့ၣ်တက့ၢ်. မ်ဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်က့ၤ ပုၢ်ဒ့မုၣ်သရၣ်မုၣ်ဒိၣ်မး လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ ဒီးဒုးသ့ၣ်နီၣ်ထီၣ်က့ၤပှၤလၢဟါဒီကတီၢ်နၣ်ရံၣ်အံၤန့ၣ် ယနာ်သပှၢ်တၢၢ်လၢ ကကဲထီၣ်စ့ၢ်ကီးသးတၢ်ဂံၢ်တၢ်ဘါလၢပဝဲပှၤဒိကနၣ်တၢ်ကိးဒံနီၢ်ဂၤဒဲးန့ၣ်လီၤ. ဒီးဆၢကတီၢ်ခဲအံၤ ပကနၢ်ဟူဘၣ်တၢ်သးဝံၣ်အမုာ်လၢပပုၢ်ဒ့ခွါသရၣ်စဲရၣ်အအိၣ်န့ၣ်လီၤ. ဒ်သိးယသးကအိၣ်လီၤဂာ်နၤ, ဒ်သိးပှၤကထံၣ်နၤလၢယသး, ယလီၤဘၣ်နသးစီဆှံယွၤဧၢ, ဟ့ၣ်လီၤန့ၢ်ယၤ ဖဲလၢနသးအိၣ်န့ၣ်သူလၢယၤ, ဖဲလၢနသးအိၣ်န့ၣ်ဆှၢလၢယၤ, ယကမ့ၢ်နတၢ်လီၤစိၤ, ယသူၣ်ထီၣ်ယသးလၢနၤ, မၤအါထီၣ်ယတၢ်အဲၣ်န ဆှၢလၢယၤ, ယမ့ၢ်နတၢ်လီၤစိၤ, ယသူၣ်ထီၣ်ယသးလၢနၤ. မၤအါထီၣ် ယတၢ်အဲၣ်နၤ, ယတၢ်နာ်နၤ, စးဧၢယဃ့ကညး, ဒ်ယကအိၣ်လၢပှဲၤ မၤသီထီၣ် ယတၢ်အဲၣ်နၤ, ယတၢ်နာ်နၤ, စးဧၢယဃ့ကညး, ဘိယၤလၢနတၢ်အဲၣ်, ယဆၢကဲထီၣ် ပှၤလၢမၤမုာ်နသး, မၤအါထီၣ် ယတၢ်အဲၣ်နၤ, ယတၢ်နာ်နၤ, စးဧၢယဃ့ကညး, ဒ်ယကအိၣ်လၢပှဲၤလၢနၤ, မၤသီထီၣ် ယတၢ်အဲၣ်နၤ, ယတၢ်နာ်နၤ, စးဧၢယဃ့ကညး, ဘိယၤလၢနတၢ်အဲၣ်, ယဆၢကဲထီၣ် ပှၤလၢမၤမုာ်နသး. စံးဘျုးဘၣ်က့ၤ ပသရၣ်လၢဟ့ၣ်ခီဟ့ၣ်နီၤပှၤ တၢ်သးဝံၣ်လၢမ့ၢ်ဝဲဒၣ် တၢ်စံၣ်တဲၤတဲလီၤခံယုၢ်တယုၢ်အဃိဒီး စံးဘျုးဘၣ်အီၤဒိၣ်မးန့ၣ်လီၤ. ဒီးအခဲအံၤန့ၣ် ပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဒီးဖဲတၢ်ထၢဖှိၣ်ဆၢကတီၢ်စ့ၢ်ကီး ပကနၢ်ဟူဘၣ်ကဒီးတၢ်သးဝံၣ်အမုာ်အသီတယုၢ်လၢမ့ၢ်ဝဲဒၣ် ပပုၢ်ဒ့မုၣ်နီၢ်အဲၣ်ဒိးတီထူန့ၣ်လီၤ. အခဲအံၤန့ၣ် ပကလုၢ်ထီၣ်ဆိသကိးပတၢ်မၤဘူၣ်န့ၣ်လီၤ. လၢပဒီးတၢ်အဲၣ်တၢ်သးကညီၤပၢ်သးဘိစီဆှံယွၤကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် လၢပတၢ်အိၣ်မူပတၢ်လဲၤခီဖျိပူၤ, ကစၢ်ယွၤစိာ်ဆၢခီဖျိပှၤ, ကစၢ်ယွၤလုၢ်အီၣ်လုၢ်အီပှၤ, ဒီးကစၢ်ယွၤမၤဂ့ၤပှၤလၢပတၢ်အိၣ်မူပူၤ အါန့ၢ်ဒိၣ်န့ၢ်ဒံးအလီၢ်, ဒီးပဝဲဖိလံၤသ့ၣ်တဖၣ် ပတၢ်ဟ့ၣ်ဆၢက့ၤကစၢ်ဒုး မ့ၢ်တၢ်လၢလီၤတူာ်လီၤကာ်ဒိၣ်မးလီၤ. ဘၣ်ဆၣ်သနာ်က့ဒီး ဆၢကတီၢ်နၣ်ရံၣ်အံၤ ပဝဲယွၤပှၤမုၣ်သ့ၣ်တဖၣ် ပဟဲဃီၤဆူကစၢ်ခီၣ်ထံးမဲာ်ညါ, ဒီးလၢပတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအကျါ ပဟဲစိာ်က့ၤတၢ်မၤဘူၣ်မၤတီၢ်ဖိသ့ၣ်တဖၣ်န့ၣ်လီၤ. ဒီးတၢ်မၤဘူၣ်မၤတီၢ်ဖိသ့ၣ်တဖၣ်လၢ ကဟဲလၢကျဲအါဘိလီၤ. ဝံသးစူၤ ကစၢ်ယွၤကသ့ဝါမၤကဆှီအီၤ, ဒီးကစၢ်ယွၤကသူလၢ်ဘၣ်က့ၤအီၤလၢယွၤဘီမုၢ်တၢ်ဒိၣ်ထီၣ်လဲၤထီၣ်ထီၣ်အီၣ်တၢ်ဖံးတၢ်မၤပူၤ, ဒီးဒ်န့ၣ်အသိး ကစၢ်ကဆိၣ်ဂ့ၤဘၣ်က့ၤ ကစၢ်ဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲး, တနီၤလၢဆူအတၢ်မၤဂ့ၤမၤစၢၤသ့ၣ်တဖၣ်, တနီၤလၢဃုတစရီအတၢ်ဟ့ၣ်, တနီၤလၢသံၣ်ဧိၤဖီဧိၤတၢ်မၤဃံမၤလၤသရိာ်စိမိၣ်ပူၤ, တနီၤလၢတၢ်ဆံဆဲၣ်ပူတလါအတၢ်ဟ့ၣ်, ဒီးတနီၤလၢတၢ်သးဆိအတၢ်ဟ့ၣ်သ့ၣ်တဖၣ်န့ၣ်လီၤ. အဃိသတးဒီးကစၢ်ဧၢ, စံးဘျုးဘၣ်က့ၤ ကစၢ်ယွၤဖိမုၣ်ဖိခွါ ယွၤအပှၤမုၣ်သ့ၣ်တဖၣ်, ပှၤမၤတံၤမၤသကိးတၢ်သ့ၣ်တဖၣ်, ဒ်တၢ်သ့တၢ်လၢ်လၢအိၣ်ဒီးပှၤအသိး, ပဝဲသ့ၣ်တဖၣ် ပဟ့ၣ်ဆၢက့ၤကစၢ်ယွၤန့ၣ်လီၤ. ဝံသးစူၤ ကစၢ်ယွၤကတူၢ်လိာ်ဘၣ်က့ၤန့ၢ်ပဝဲဖိလံၤသ့ၣ်တဖၣ် ပတၢ်ဟ့ၣ်ဆၢက့ၤယွၤ, ဒီးကစၢ်ယွၤကလူလီၤဂာ်လီၤန့ၢ်ပှၤတၢ်ဆိၣ်ဂ့ၤအစးသ့ၣ်တဖၣ်အစး, ဒီးခါဆူညါပတၢ်အိၣ်မူပကမ့ၢ်ဖိသ့ၣ်တဖၣ်လၢ မူဒီးမၤလၤကပီၤကစၢ်ယွၤ လၢနီၢ်ခိနီၢ်သး ခံမံၤခံကထၢလၢာ် ဒီးပကမ့ၢ်ဖိသ့ၣ်တဖၣ်လၢ မၤလၤကပီၤဘၣ်ဒံးကစၢ်ယွၤ ဒ်တၢ်သ့တၢ်လၢ်လၢအိၣ်ဒီးပှၤအါန့ၢ်ဒိၣ်န့ၢ်ဒံးလိာ်သးန့ၣ် ဝံသးစူၤ သိၣ်လိန့ၢ်အံၤဘၣ်ပှၤ ဒီးပၢပၢၢ်ဘၣ်ပှၤန့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်ယွၤဘျုးဖှိၣ် ဒီးပသ့ၣ်နီၣ်ဆၢဆှၢဘၣ်က့ၤ ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်သၣ်ဝံၤလီၤဒိ ဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ် တၢ်ကီတၢ်ခဲကလုာ်ကလုာ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်သးဘိယွၤဧၢ, ဝံသးစူၤလဲၤတၢ်ဒီးအဝဲသ့ၣ်တဖၣ် ဒီးအံးလီၤကွၢ်လီၤ ဒီးပၢဆှၢဘၣ်က့ၤ ပဒီပုၢ်ဒီဝဲၢ် လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်, ကစၢ်ယွၤကလုၢ်အီၣ်လုၢ်အီအဝဲသ့ၣ်တဖၣ် လၢပဝဲပှၤကညီ ပတၢ်ထံၣ်ပတၢ်မၤဂ့ၤမၤစၢၤအဝဲသ့ၣ်တဖၣ် မ့ၢ်တတုၤအိၣ်ထီၣ်ဘၣ် ဘၣ်ဆၣ်သနာ်က့ဒီး ပဃ့သကွံာ်ညါလၢကစၢ်ယွၤကလုၢ်ကသူၣ်ဒဲဝးတရံးဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်အံၤ, ဒီးကစၢ်ယွၤကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢဖဲအိၣ်ဆိးတၢ်တပူၤလၢ်လၢ် ကပလၢၢ်ဘၣ်ကစၢ်ယွၤအတၢ်မၤဂ့ၤ ဒီးကမူဒီးမၤလၤကပီၤကစၢ်ယွၤ လၢတၢ်အိၣ်မူခါဆူညါပူၤသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးယွၤ, ဒီးပစံးဘျုးဒီးပဒိးအးလီၤက့ၤပနီၢ်ခိပနီၢ်သး ဒီးပလုၢ်ထီၣ်ပာ်စီဆှံက့ၤ ပတၢ်မၤဘူၣ်ဆူကစၢ်ခီၣ်ထံးမဲာ်ညါန့ၣ်လီၤ. ဝံသးစူၤတူၢ်လိာ်ဒီးသူလၢ်ဘၣ်အီၤန့ၣ်တက့ၢ်. လၢခရံာ်မံၤအဃိ ဃ့ကညးနၤဒီးပစံးဘျုးနၤလီၤတၢ်အဲၣ်ပၢ်သးစီဆှံယွၤကစၢ်ဧၢ, အၤမ့ၣ်. ယသးသမူ အတၢ်ထူးတီၤ မ့ၢ်ထဲယွၤတၢ်အဲၣ်ယၤနီၢ်နီၢ်, တမ့ၢ်ယဘူၣ်ယတီၤ ယတဘၣ်ပှ့ၤအီၤ, မ့ၢ်ယွၤအတၢ်ဟ့ၣ်သးကညီၤ ဟီၣ်ခိၣ်န့ၣ်ဆၢ တဂၢၢ်တကျၢၤ ဆိကမိၣ်လီၤတံၢ်ယဲၢ်တသ့လၢၤ ဘၣ်ဆၣ်ယွၤတၢ်အဲၣ်အါ ဂၢၢ်ကျၢၤတ့ၢ်ဝဲဒၣ် လၢတၢ်ဟးဂီၤမၤပူၤဖျဲးယၤ တၢ်ကီတၢ်ခဲခါ အဝဲမၤစၢၤယၤ စူးကွံာ်ယတၢ်နးတၢ်ဖှီၣ်တဖၣ် ဖဲယလီၤဃံၤခါ လၢတၢ်အဲၣ်ဝံဆၢထၢၣ်က့ၤဝဲယၤ အီၤဒီးဟ့ၣ်ဆူၣ်ထီၣ်က့ၤယဂံၢ်ဘါ အိၣ်ပၢ်ကစၢ် လၢအအဲၣ်ယၤ စံးဘျုးမၤက့ၤယဲၢ်နၤဒိၣ်မး ခဲအံၤဒီးခါဆူညါ ယတပျဲနၤ တစိာ်သး လဲၤဒီးနၤ. ယသးသမူ အတၢ်ထူးတီၤ မ့ၢ်ထဲယွၤတၢ်အဲၣ်ယၤနီၢ်နီၢ်, တမ့ၢ်ယဘူၣ်ယတီၤ အ့ၣ်အါ ဂၢၢ်ကျၢၤတ့ၢ်ဝဲဒၣ် လၢတၢ်ဟးဂီၤမၤပူၤဖျဲးယၤ တၢ်ကီတၢ်ခဲခါ အဝဲမၤစၢၤယၤ စူးကွံာ်ယတၢ်နးတၢ်ဖှီၣ်တဖၣ် ဖဲယလီၤဃံၤခါ လၢတၢ်အဲၣ်ဝံဆၢထၢၣ်က့ၤဝဲယၤ အဒီးဟ့ၣ်ဆူၣ်ထီၣ်က့ၤယဂံၢ်ဘါ အိၣ်ပၢ်ကစၢ် လၢအအဲၣ်ယၤ စံးဘျုးဘၣ်က့ၤယဲနၤဒိၣ်မး ခဲအံၤဒီးခါဆူညါ ယတပျဲနၤ တစိၤသးယကလဲၤဒီးနၤ တၢ်ကီတၢ်ခဲခါ အဝဲမၤစၢၤယၤ စူးကွံာ်ယတၢ်နးတၢ်ဖှီၣ်တဖၣ် ဖဲယလီၤဃံၤခါ လၢတၢ်အဲၣ်ဝံဆၢထၢၣ်က့ၤဝဲယၤ အဒီးဟ့ၣ်ဆူၣ်ထီၣ်က့ၤယဂံၢ်ဘါ အိၣ်ပၢ်ကစၢ် လၢအအဲၣ်ယၤ စံးဘျုးဘၣ်က့ၤယဲနၤဒိၣ်မး ခဲအံၤဒီးခါဆူညါ ယတပျဲနၤ တစိၤသးယကလဲၤဒီးနၤ စိၤသးယကလဲၤဒီးနၤ ပစံးဘျုးစံးဖှိၣ်ဘၣ်က့ၤ ပုၢ်ဒ့မုၣ်ဒိၣ်မးလၢအဝဲသးအိၣ်စံးထီၣ်ပတြၢၤ မၤလၤကပီၤစ့ၢ်ကီးကစၢ်ယွၤလၢတၢ်သးဝံၣ်ဖိလၢအမုာ်န့ၣ်လီၤ. ဒီးတၢ်အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒ်ပဃ့တ့ၢ်ကစၢ်အသိး ကစၢ်အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ လဲၤသးဂ့ၤဘၣ်ဘၣ်. ဒ်န့ၣ်အသိးပစံးဘျုးဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ်ဒီးယၤလၢဟါဒီကတီၢ်နၣ်ရံၣ်အံၤ ခီဖျိလၢတၢ်ဟ့ၣ်ခီဟ့ၣ်နီၤတၢ်ဟ့ၣ်ဂံၢ်ဘါကစၢ်ယွၤကလုၢ်ကထါမ့ၢ်ဂ့ၤ, ဒ်န့ၣ်အသိးပညါလၢကဃ့ဘါထုကဖၣ်န့ၢ်ပှၤတၢ်လၢပှဲၤမ့ၢ်ဂ့ၤ, စံးဘျုးဆိပာ်စၢၤအီၤန့ၣ်လီၤ. ဒီးစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသရိာ်စိမိၢ်ပူၤမ့ၢ်ဂ့ၤ, ပမိၢ်ပၢ်ဒီပုၢ်ဒီဝဲၢ်လၢနုာ်လီၤဒီးဘူၣ်သကိးဘါသကိးတၢ်ဒီးပှၤ လၢဟံၣ်လၢဃီလၢတၢ်လီၢ်အါဒံအါတီၤကိးဒံနီၢ်ဂၤဒဲး, ပစံးဘျုးဘၣ်က့ၤသုဒိၣ်မးလၢသုမၤလၤကပီၤကစၢ်ယွၤ ဒီးသုသူၣ်ဘၣ်သုသးဆူကစၢ်ယွၤ အိၣ်ဝဲသးဒီးနီၢ် ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအံၤန့ၣ် ကလီၤဘၣ်လၢသုလိၤထူးတီၤန့ၣ်နီၢ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ဒီးတနံၤညါအံၤ စံးဘျုးဘၣ်က့ၤကစၢ်ယွၤဘျုးဖှိၣ်ဒိၣ်မးလၢပမိၢ်ခရံာ်တၢ်အိၣ်ဖှိၣ် အိၣ်ဝဲဒၣ်တၢ်ထုကဖၣ်တနံၤအသိးန့ၣ်နီၢ် ပမိၢ်ပၢ်သရၣ်သမါလၢနုာ်လီၤဘူၣ်သကိးဘါသကိးတၢ် ဒီးမၤသကိးတၢ်တဘျီညါအံၤစ့ၢ်ကီး စံးဘျုးဘၣ်က့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. ဒီးတၢ်ထုကဖၣ်အဂ့ၢ်ဒ်န့ၣ်နီၢ် လီၤလီၤဆီဆီဒုတအိၣ်ဘၣ်, ဒ်ညီနုၢ်အသိးလီၤ. ပကသ့ၣ်နီၣ်ဆၢဆၢဘၣ်က့ၤ ပဒီပုၢ်ဒီဝဲၢ်လၢချုးန့ၢ်နံၣ်ဖျဲၣ်ဆၢက့ၤလၢတလါညါအံၤသ့ၣ်တဖၣ် ဒီးလီၤဆီဒၣ်တၢ်တသီညါအံၤ ကိးဒံနီၢ်ဂၤဒဲး, ဒီးဒ်န့ၣ်အသိး ပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ် ဖိဒံဖိသၣ် သူၣ်က့သးပှၢ်, ဒီးဒ်န့ၣ်အသိးပထံကီၢ်အတၢ်အိၣ်သးသ့ၣ်တဖၣ် ဒီးထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီး ပလိၣ်ဘၣ်တၢ်ထုကဖၣ်ဆၢဂ့ၤဆၢဝါလၢအဝဲသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး ကကပညါလၢကဃ့ဘါထုကဖၣ်စ့ၢ်ကီး ဒ်သးစီဆှံထိးဘၣ်အသိးန့ၣ် အဝဲကဃ့ဘါထုကဖၣ်န့ၢ်ပှၤတၢ်န့ၣ်လီၤ. ဒီးပသ့ၣ်ညါလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလီၤဆီဒိၣ်လၢၤဘၣ်အဃိဒီး ဆၢကတီၢ်ခဲအံၤန့ၣ် ပကလဲၤဆူတၢ်ထုကဖၣ်အလၢပှဲၤ ဒီးပကသးဝံၣ်ဝဲဒၣ်တၢ်ထုကဖၣ်အတၢ်သးဝံၣ်ထဲတဆၢ မ့ၢ်ဝံၤဒီးပညါတဘိ အဝဲကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီးပကသးဝံၣ်ဆီၣ်ထွဲက့ၤအီၤလၢဒိကနၣ်စါဧၢ, ဒီးလီၢ်ခံကတၢၢ်န့ၣ် ပစံးဘျုးဆိပာ်စၢၤလၢပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ် သကိးတၢ်ဆိၣ်ဂ့ၤလၢသးတဖျၢၣ်ဃီ. ပၢ်သးဘိစီဆှံယွၤကစၢ်ဧၢ, ပစံးဘျုးနၤဒိၣ်မးလၢ နမၤဂ့ၤပှၤထီဘိတဘိယူၢ်ဃီလီၤ. နပာ်ပှၤလၢပှၤမူအကျါ, နဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးနကတဲာ်ကတီၤဆၢကတီၢ်တကတီၢ်ဘၣ်တကတီၢ်လၢပဂီၢ် ဒ်သိးပကဟဲသုးဘူးပသးဆူနခီၣ်ထံး, ဒီးစံးဘျုးစံးဖှိၣ်နၤ ဃ့တၢ်လၢနၤအဃိသတးဒီးတၢ်ဘျုးဒိၣ်မးလီၤ. တနံၤညါအံၤလၢဂီၤထၢၣ် 3 ပပၢၢ်ထီၣ်ပှဲၤဒီးတၢ်ဂံၢ်တၢ်ဘါ ပဘူၣ်ထီၣ်ဘါထီၣ်ဘၣ်နၤ တကးဒံးဘၣ်ဖံးမၤလဲၤက့ၤဒီးတနံၤညါ လၢတုၤလီၤလၢဆၢကတီၢ်ဟါခီလီၤခဲအံၤ နဆိၣ်ဂ့ၤပှၤ နဟ့ၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပကပာ်ဖှိၣ်ထီၣ်ပသးဒီး ဘူၣ်ထီၣ်ဘါထီၣ်ဘၣ်နၤအဃိတၢ်ဘျုးဒိၣ်မးလီၤ. ပပာ်ဖှိၣ်ထီၣ်ပသးလၢသရိာ်စိမိၤ လၢထံလီၢ်ကီၢ်ပူၤတၢ်လီၢ်အါပူၤတကးဒံးဘၣ် လၢထံဂၤကီၢ်ဂၤ တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့ဒီး လၢသးတဖျၢၣ်ဃီ ပပာ်ဖှိၣ်ထီၣ်ပသးလၢနခီၣ်ထံးမဲာ်ညါ ဒီးပဃ့ကညးနၤလၢသးဒီဖျၢၣ်လီၤ. ပၢ်စီဆှံယွၤဧၢ, ပစံးဘျုးနၤလၢနဆိၣ်ဂ့ၤပှၤ နဟ့ၣ်ပှၤတၢ်ဆၢကတီၢ်ဒ်အံၤအဃိလီၤ. ဝံသးစူၤ အဆိကတၢၢ်ပျၢ်ကွံာ်ကယဲၢ်ပတၢ်သရူးတၢ်ကမၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးသးကညီၤဒိကနၣ်လၢ်ဘၣ်ပတၢ်ထုကဖၣ်, မၤစၢၤပှၤဒ်သိးပတၢ်ထုကဖၣ်အံၤ ကကဲကီးဒီးနတၢ်ဆိၣ်ဂ့ၤန့ၣ်တက့ၢ်. ပၢ်သးဘိယွၤဧၢ, ပဟဲဃီၤဆူနခီၣ်ထံးမဲာ်ညါ ဒ်ပမ့ၢ်တၢ်အသိးလီၤ. ပအိၣ်ဒီးတၢ်ဝံတၢ်ယိးအဃၢၤ, တၢ်ဂံၢ်စၢ်ဘါစၢ်, တၢ်လီၤတူာ်လီၤကာ်, တၢ်ကိၢ်တၢ်ဂီၤ, တၢ်ကီတၢ်ခဲသ့ၣ်တဖၣ် တဂၤတမျိုးတဂၤတမံၤလီၤ. ဘၣ်ဆၣ်သနာ်က့ဒီး နအဲၣ်ပှၤဒီးနဟ့ၣ်ပှၤအခွဲးလၢပကပာ်လီၤတၢ်သ့ၣ်တဖၣ်လၢနခီၣ်ထံးမဲာ်ညါ ဒီးနကဝံစၢၤစိာ်စၢၤပှၤအဃိသတးဒီး တၢ်ဘျုးဒိၣ်မးလီၤ. ခဲအံၤပဟဲဃီၤဒီးပပာ်လီၤပတၢ်ဝံဃၢသ့ၣ်တဖၣ်, ပတၢ်ကိၢ်တၢ်ဂီၤသ့ၣ်တဖၣ်, တၢ်ဆူးတၢ်ဆါသ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်လၢနခီၣ်ထံးလီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. မ်နမံၤဘၣ်တၢ်စံးထီၣ်ပတြၢၤ မၤလၤကပီၤထီဘိတဘိယူၢ်ဃီန့ၣ်တက့ၢ်. ပနာ်လၢနဝံစၢၤတ့ၢ်လံပှၤဒီးဆူညါစ့ၢ်ကီးန့ၣ် ပတၢ်အိၣ်မူန့ၣ် ပအးလီၤလၢနစုပူၤလီၤ. ပအိၣ်ဒီးတၢ်ကီတၢ်ခဲ, ပအိၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ် ဘၣ်ဆၣ်သနာ်က့ဒီး ခီဖျိလၢနတၢ်ဝံစၢၤစိာ်စၢၤပှၤအဃိသတးဒီး ပကမၤန့ၢ်က့ၤတၢ်သူၣ်မံသးမုာ် တၢ်သူၣ်ဂၢၢ်သးကျၢၤ တၢ်သူၣ်ခုသးခုကသ့န့ၣ် ပနာ်ဒီးပသ့ၣ်ညါအဃိ ပစံးဘျုးနၤဒိၣ်မးလီၤ. တၢ်ဘျုးဒိၣ်မးလီၤ ပၢ်ယွၤဧၢ. နဟ့ၣ်ပှၤတၢ်ဆၢကတီၢ်တဟါညါအံၤ ပသရၣ်မုၣ်ဖိ ဟ့ၣ်ခီဟ့ၣ်နီၤပှၤနကလုၢ်ကထါ ဘၣ်ဃးဒီးတၢ်ကီတၢ်ခဲမ့ၢ်ဘၣ်ပှၤဒၣ်လဲာ်န့ၣ် ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤပသးလၢပမ့ၢ်တၢ် ပမ့ၢ်နဖိနလံၤ, ပသုတအိၣ်ဒီးတၢ်ကဒူးကဒ့ၣ်တဂ့ၤ, ပသုတအိၣ်ဒီးတၢ်သူၣ်ဟးဂီၤသးဟးဂီၤတဂ့ၤ, မ့မ့ၢ်တခီလၢတၢ်ကီတၢ်ခဲအပူၤဒၣ်လဲာ်, တၢ်နးတၢ်ဖှီၣ်အပူၤဒၣ်လဲာ်, ပကအိၣ်ဒီးတၢ်နာ်ဒိၣ်ဒိၣ်ယိာ်ယိာ်လၢနပူၤဒီး ပကအိၣ်ဒီးတၢ်စံးထီၣ်ပတြၢၤမၤလၤကပီၤနၤန့ၣ် ဒုးသ့ၣ်နီၣ်ထီၣ်က့ၤပှၤအဃိသတးဒီးတၢ်ဘျုးဒိၣ်မးလီၤ. တကးဒံးဘၣ် ပမ့ၢ်ဘၣ်တၢ်လ့ပစီထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပကအိၣ်ဒီးတၢ်နာ်လၢနပူၤဒိၣ်ဒိၣ်ယိာ်ယိာ်, ပကမၤနၢၤတၢ်လ့ပစီသ့ၣ်တဖၣ် ခီဖျိနဂံၢ်နဘါ အိၣ်ဒီးတၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ် ပၢ်သးဘိယွၤဧၢ, ပစံးဘျုးနၤလၢနကလုၢ်ကထါ ဟ့ၣ်ပှၤတၢ်ဂံၢ်တၢ်ဘါလၢအပှဲၤအဃိသတးဒီးတၢ်ဘျုးဒိၣ်မးလီၤ. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤဒိၣ်ဒိၣ်မုၢ်မုၢ်ထီဘိတဘိယူၢ်ဃီန့ၣ်တက့ၢ်. ဆိၣ်ဂ့ၤပသရၣ်မုၣ်ဖိလၢအတၢ်အိၣ်မူပူၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ ကမ့ၢ်ပှၤတဂၤလၢစိာ်ကဖီထီၣ်နမံၤ မၤလၤကပီၤနၤဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် မၤစၢၤဘၣ်အီၤန့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤဒိၣ်မးလၢနဆှၢခီဖျိပှၤတုၤလၢလါ September လံ, ဒီးပဃ့တၢ်လၢနၤလီၤ. ဆိၣ်ဂ့ၤဘၣ် September born သ့ၣ်တဖၣ်ကိးဂၤဒဲး ဒိၣ်ဆံးပြံသွါခဲလၢာ်ခဲဆ့ ကဘၣ်ဘျုးဘၣ်ဖှိၣ်လၢနၤ, ဒ်အဝဲသ့ၣ်ဘၣ်ဆိၣ်ဂ့ၤတ့ၢ်လၢနၤအသိး ဆူညါအဝဲသ့ၣ်အတၢ်အိၣ်မူ တၢ်သးထီၣ်သးလီၤ တၢ်ဟးထီၣ်ဟးလီၤ တၢ်ဖံးတၢ်မၤခဲလၢာ်ခဲဆ့ ကမ့ၢ်တၢ်ဘၣ်နသးဒီးဘၣ်ဘျုးဘၣ်ဖှိၣ်လၢနၤ, ကမ့ၢ်ပှၤသ့ၣ်တဖၣ်လၢသ့ၣ်ညါဆၢနဘျုးစံးထီၣ်ပတြၢၤမၤလၤကပီၤနၤလၢအတၢ်အိၣ်မူပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပအဲၣ်ဒိးဃ့တၢ်အါမးလီၤ. ဆိကတၢၢ်ပဃ့တၢ်လၢပထံပကီၢ်အဂီၢ်လီၤ. နပာ်ပှၤလၢထံကီၢ်တဘ့ၣ်အံၤ ပနာ်လၢနအိၣ်ဒီးနတၢ်ပညိၣ်သ့ၣ်တဖၣ်လီၤ. တၢ်အိၣ်သးခဲအံၤ ဆၢကတီၢ်ကီခဲဒိၣ်မး လၢတၢ်ကီတၢ်လီၢ်အါပူၤအါတီၤ ပှၤကိးဂၤဒဲးဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ ပပုၢ်ပဝဲၢ်လၢ ကီၢ်ဆီထံးသ့ၣ်တဖၣ်လီၤဆီဒၣ်တၢ်, ကီၢ်ကယၤသ့ၣ်တဖၣ်လီၤဆီဒၣ်တၢ်, ကီၢ်ဖၣ်ပူၤသ့ၣ်တဖၣ်လီၤဆီဒၣ်တၢ်, ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤအဃိသတးဒီး ဘၣ်အိၣ်ဒီးတၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ, ဟံၣ်ဖိဃီဖိသ့ၣ်တဖၣ်ဘၣ်လီၤပြံလီၤပြါဝဲအိၣ်ဝဲဒၣ်အါမးန့ၣ်လီၤ. ပၢ်စီဆှံယွၤဧၢ, တၢ်သ့ၣ်တဖၣ်အံၤတအိၣ်တဒၢလၢနမဲာ်နီတခါဘၣ်န့ၣ် ပသ့ၣ်ညါလီၤ. အဃိသတးဒီး ပဃ့ကညးနၤလီၤ. ဝံသးစူၤ မၤစၢၤဘၣ်ဒ်သိးပပုၢ်ပဝဲၢ်သ့ၣ်တဖၣ် လၢတၢ်လီၢ်ကိးပူၤ ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကျိချံမျိာ်သၣ်သ့ၣ်တဖၣ်, ဒီးလၢအဝဲသ့ၣ်ကအီၣ်ကအီအဂီၢ်စ့ၢ်ကီး ပၢ်စီဆှံယွၤဧၢ, လူလီၤဘၣ်တၢ်ဆိၣ်ဂ့ၤလၢအဝဲသ့ၣ်အဂီၢ်ကိးဒံကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်သူၣ်က့သးပှၢ်သ့ၣ်တဖၣ် လၢဟးတကဲက့ၤတကဲသ့ၣ်တဖၣ်, မိၢ်လၢအိၣ်ဒီးဃုသးသ့ၣ်တဖၣ်, ဖိသၣ်လၢဘံအီခဲတသ့ၣ်ညါစုစ့ၣ်စုထွဲသ့ၣ်တဖၣ် လၢအဝဲသ့ၣ်အဂီၢ်န့ၣ် ကီခဲဒိၣ်မးလီၤ. နထံၣ်ဒီးနသ့ၣ်ညါလီၤ. အဃိသတးဒီး ဝံသးစူၤသးကညီၤအဝဲသ့ၣ်, ပမၤစၢၤအဝဲသ့ၣ်လၢပစုပခီၣ်ပဂံၢ်ပဘါတသ့ဘၣ်. ထဲတမံၤပဃ့ထီၣ်တၢ်လၢနၤလၢအဝဲသ့ၣ်အဂီၢ်လီၤ. ဖဲပအိၣ်ဘၣ်မုာ်မုာ်ခုၣ်ခုၣ်အဆၢကတီၢ်, ပအီၣ်ဘၣ်ဝံၣ်ဝံၣ်ဘဲဘဲအဆၢကတီၢ်, အဝဲသ့ၣ်ကအိၣ်ဒ်လဲၣ်, အဝဲသ့ၣ်ကအီၣ်ဒ်လဲၣ်, ပမ့ၢ်ဆိကမိၣ်ဒီး ထီၣ်ဒီးပသးဘၣ်ဒိဒိၣ်မးလီၤ. ပၢ်စီဆှံယွၤဧၢ, ဝံသးစူၤသးကညီၤ ပျၢ်ကွံာ်ပတၢ်သရူးတၢ်ကမၣ်တၢ်လီၤတူာ်လီၤကာ် မၤစၢၤဘၣ်က့ၤပပုၢ်ပဝဲၢ်သ့ၣ်တဖၣ် ကပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ တၢ်ဆီၣ်သနံးသ့ၣ်တဖၣ်ခဲလၢာ်ခဲဆ့န့ၣ် မၤစၢၤဘၣ်န့ၣ်တက့ၢ်. ပထံပကီၢ်လိၣ်ဘၣ်တၢ်တီတၢ်လိၤ လိၣ်ဘၣ်တၢ်မုာ်တၢ်ခုၣ် ဒီးလိၣ်ဘၣ်တၢ်အဲၣ်တၢ်ကွံလီၤ. နထံၣ်ဒီးနသ့ၣ်ညါလီၤ. ပၢ်စီဆှံယွၤဧၢ, ထံဂ့ၢ်ကီၢ်ဂ့ၢ် ပတနၢ်ပၢၢ်ဘၣ်, ပတဲတသ့ဘၣ်. ဘၣ်ဆၣ်ဒီးပှၤမၤမုာ်ထီၣ်က့ၤ ပထံပကီၢ်န့ၣ် သ့ဒၣ်ထဲနၤတဂၤလီၤန့ၣ် ပသ့ၣ်ညါလီၤတံၢ်လီၤဆဲး အဃိသတးဒီး ပအးလီၤထံကီၢ်တဘ့ၣ်အံၤလၢနစုပူၤလီၤ. တၢ်ကီတၢ်ခဲသ့ၣ်တဖၣ်န့ၣ် ပဘၣ်ကွၢ်ဆၢၣ်မဲာ်လီၤ. ဘၣ်ဆၣ်သနာ်က့ဒီး နဟ့ၣ်ပှၤတၢ်ဂံၢ်တၢ်ဘါ, နမ့ၢ်ကတီၤတဘ့ၣ်လၢပမဲာ်ညါလီၤ. အဃိသတးဒီး ပနာ်လၢနဂံၢ်နဘါအဃိသတးဒီး တၢ်ကီတၢ်ခဲသ့ၣ်တဖၣ်န့ၣ် ပခီဖျိမၤနၢၤကသ့ဝဲန့ၣ် ပနာ်ဒီးပသ့ၣ်ညါလီၤ. အဃိသတးဒီး ဝံသးစူၤသးကညီၤမၤစၢၤဘၣ်ဒ်သိး ပတၢ်နာ်န့ၣ် ကဂၢၢ်ကျၢၤလီၤတံၢ်လီၤဆဲးကသ့, ဒီးဆၢကတီၢ်မ့ၢ်ဘၣ်န့ၣ် ပကအိၣ်က့ၤဒီးတၢ်မုာ်တၢ်ခုၣ်ဒ်ပမုၢ်လၢ်အသိး, ပကအိၣ်ဒီးတၢ်သူၣ်ခုသးခု တၢ်စံးထီၣ်ပတြၢၤမၤလၤကပီၤနၤကသ့စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်ပဝဲသ့ၣ်နဖိနလံၤသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဆၢကတီၢ်ကီခဲအဃိသတးဒီး ပှၤဘၣ်လုၢ်အီၣ်သးသမူလၢအကျိအကွာ်သ့ၣ်တဖၣ်, ပှၤဘၣ်လဲၤထီၣ်က့ၤထီၣ်သ့ၣ်တဖၣ် လၢအဂီၢ်န့ၣ် ကီခဲစ့ၢ်ကီးလီၤ. ဘၣ်မနုၤလဲၣ် ကျဲကပူၤသ့ၣ်တဖၣ်န့ၣ် ကီခဲဝဲ, လဲၤတသ့က့ၤတသ့ဘၣ်, ဘၣ်ဟးလၢတၢ်ကစူၢ်ကတ့ၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဟးဝဲကီကီခဲခဲလၢတၢ်လုၢ်အီၣ်သးသမူအဂီၢ်စ့ၢ်ကီးန့ၣ်လီၤ. နထံၣ်ဒီးနသ့ၣ်ညါလီၤ. ပၢ်စီဆှံယွၤဧၢ, ဝံသးစူၤ မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲတၢ်အၢတၢ်သီစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, နဆိၣ်ဂ့ၤပဝဲသ့ၣ်ဝ့ၢ်တီအူတဖျၢၣ်အံၤ ပအိၣ်ဒီးတၢ်အိၣ်ဖှိၣ်အါဖု, ဒီးထီဘိထီဘိန့ၣ် တၢ်အိၣ်ဖှိၣ်ဒီးတဖုဒီးတဖု မၤသကိးတၢ်, ဒီးရ့လိာ်မုာ်လိာ်သး, ဒီးပစံးဘျုးနၤလၢအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးအသိးလီၤ. အဃိလီၤ. ပၢ်စီဆှံယွၤဧၢ, ပပုၢ်ပဝဲၢ်တနီၤ သုးလီၢ်သုးကျဲ ဒီးဟဲအိၣ်ဘၣ်လၢပတၢ်အိၣ်ဖှိၣ်သ့ၣ်တဖၣ်ကိးဖုဒဲးအပူၤ, ဒီးဘၣ်တၢ်တူၢ်လိာ်အီၤပှဲၤဒီးတၢ်မုာ်မဲာ်မုာ်နါဆၢ တၢ်အဲၣ်တၢ်ကွံအဃိသတးဒီး ပစံးဘျုးနၤလၢပမ့ၢ်ဘၣ်ပှၤလၢတူၢ်လိာ်တၢ်သ့ၣ်တဖၣ်အဃိလီၤ. ပုၢ်ဝဲၢ်သ့ၣ်တဖၣ် ဒ်လဲၣ်ဂ့ၤဒ်လဲၣ်ဂ့ၤ မ့ၢ်အိၣ်ဘၣ်ဂ့ၤဂ့ၤ အီၣ်ဘၣ်ဂ့ၤဂ့ၤ ဘၣ်ဆၣ်ဒ်ပမ့ၢ်ပှၤကညီအန့ဆၢၣ်အသိးဒီး ပသ့ၣ်နီၣ်ပလီၢ်ပကျဲ, ပသ့ၣ်နီၣ်ပဟံၣ်ပဃီ, ပသ့ၣ်နီၣ်ပတၢ်ဖိတၢ်လံၤသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး လၢဆၢကတီၢ်ခဲကီခဲအံၤ ပကသ့ၣ်ညါလၢနပာ်အဝဲသ့ၣ်လၢတၢ်လီၢ်လၢအဘၣ်, ဒီးအဝဲသ့ၣ်ကအိၣ်ဒီးတၢ်သူၣ်မံသးမုာ် တၢ်သူၣ်ဂၢၢ်သးကျၢၤလၢနပူၤ, ပအိၣ်ဒီးတၢ်စံးဘျုးနၤ, ပအိၣ်ဒီးတၢ်သူၣ်ခုသးခု တၢ်သူၣ်ဂၢၢ်သးကျၢၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ပပုၢ်ပဝဲၢ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. လၢအဝဲသ့ၣ်အကျါ အိၣ်ဒီးမိၢ်ပၢ်သးပှၢ်သ့ၣ်တဖၣ်စ့ၢ်ကီးလီၤ. ဆိၣ်ဂ့ၤမၤစၢၤဘၣ် ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဖိဒံဖိသၣ်သ့ၣ်တဖၣ်စ့ၢ်ကီး, မိၢ်ဒီးအိၣ်ဒီးဃုသးသ့ၣ်တဖၣ်စ့ၢ်ကီး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဒံကိးဂၤဒဲး, ကအိၣ်ဒီးတၢ်သူၣ်ခုသးခု ကအိၣ်ဒီးတၢ်စံးဘျုးနၤကသ့အဂီၢ်စ့ၢ်ကီးန့ၣ် ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါလၢအပှဲၤစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ် ပဝဲသ့ၣ် ဆီတံၢ်သီတၢ်အိၣ်ဖှိၣ် နဆိၣ်ဂ့ၤပဝဲသ့ၣ်အဃိသတးဒီး ပစံးဘျုးနၤဒိၣ်မးလီၤ. ထီဘိထီဘိ ပသရၣ်ဆှၢထီၣ်တၢ်ထုကဖၣ်သ့ၣ်တဖၣ်အါမး, ပမ့ၢ်အိၣ်လၢတၢ်သနၢၣ်ဘၣ်ဆၣ်သနာ်က့ဒီး နသူတၢ်အိၣ်ဖှိၣ်တဖုအံၤဒိၣ်ဒိၣ်မုၢ်မုၢ် ပှၤသ့ၣ်ညါအီၤလၢ ထံကီၢ်အါဘ့ၣ် ဒီးပစံးဘျုးနၤလၢ နဟ့ၣ်ဝဲသ့ၣ်တၢ်ခွဲးတၢ်ယာ်ဒ်အံၤအဃိလီၤ. နမၤလၤကပီၤတၢ်အိၣ်ဖှိၣ်တဖုအံၤအဃိ ပစံးဘျုးနၤလီၤ. နသူဝဲသ့ၣ်ဒိၣ်ဒိၣ်မုၢ်မုၢ်အဃိ ပစံးဘျုးနၤလီၤ. နဟ့ၣ်ပှၤ ပှၤကွၢ်သိလၢအဂ့ၤအဃိ ပစံးဘျုးနၤလီၤ. မ့ၢ်ဒိဂ့ၤတဲာ်ဘၣ်လၢပဂီၢ်ဒိၣ်မး, ဒီးထီဘိထီဘိလုၢ်အီၣ်ပှၤလၢနီၢ်သးအတၢ်အီၣ်သ့ၣ်တဖၣ်, ဒီးကဲထီၣ်တၢ်ဂံၢ်တၢ်ဘါ, ပသ့ၣ်ညါအါထီၣ်တၢ်, ဒီးပဘၣ်အိၣ်မူဒ်လဲၣ်, ပဘၣ်ပာ်သးဒ်လဲၣ်န့ၣ် ပသ့ၣ်ညါအါထီၣ်အဃိ ပစံးဘျုးနၤလၢနဟ့ၣ်ပှၤ ပှၤကွၢ်သိလုၢ်ဒိၣ်ပှ့ၤဒိၣ်ဒ်အံၤအဃိလီၤ. မ့ၢ်ပှၤသးစၢ်လီၤ, မ့ၢ်ဒၣ်ပဖိလီၤ, ဘၣ်ဆၣ်လၢနီၢ်သးန့ၣ်မ့ၢ်ပပၢ်လီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤအီၤလၢအတၢ်အိၣ်မူပူၤ, လၢနဘီနမုၢ်အဂီၢ် မ့ၢ်ပှၤတဂၤလၢဟ့ၣ်လီၤသးမျးကယၤပှဲၤပှဲၤန့ၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ, သူအီၤလၢနဘီနမုၢ်အါထီၣ်, ဟ့ၣ်အီၤတၢ်ထံၣ်တၢ်ဆိကမိၣ်အါထီၣ်, အစုအတၢ်မၤသ့ၣ်တဖၣ် ကမ့ၢ်စုလၢဘၣ်ဆိၣ်ဂ့ၤ ကဲထီၣ်လီၤတတီၤတၢ်, အခီၣ်ကါသ့ၣ်တဖၣ် ကမ့ၢ်ခီၣ်ကါလၢပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကဲထီၣ်လီၤတတီၤတၢ်ကသ့, အတၢ်ဆိကမိၣ်သ့ၣ်တဖၣ် ကူၣ်ထီၣ်ဖးလီၤသ့ၣ်တဖၣ် ကမ့ၢ်တၢ်ဆိကမိၣ်ဆိကမးလၢဟဲလၢနၤ, ကဲထီၣ်လီၤတတီၤတၢ်ကသ့လၢတၢ်မၤလၤကပီၤနၤ လၢနဘီနမုၢ်အဒိၣ်ထီၣ်လဲၢ်ထီၣ်ကသ့အဂီၢ်န့ၣ် သူအီၤဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤအဟံၣ်ဖိဃီဖိ ပသရၣ်မုၣ်ဒီးဖိမုၣ်ဖိခွါခံဂၤ, ဒီးမိၢ်ပၢ်ခံခီယာ်ဘး ပုၢ်ဝဲၢ်သ့ၣ်တဖၣ်ကိးဒံကိးဂၤဒဲး, ဒ်အမ့ၢ်ပှၤမၤတၢ်သးခုကစီၣ်အဒူၣ်အထၢသ့ၣ်တဖၣ်စ့ၢ်ကီး, လၢနဘီနမုၢ်အဂီၢ် သူအဝဲသ့ၣ် ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ, မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲတၢ်အၢတၢ်သီ, လုၢ်အီၣ်လုၢ်အီအဝဲသ့ၣ်လၢနီၢ်ခိနီၢ်သးအလၢပှဲၤစ့ၢ်ကီး, အဝဲသ့ၣ်အိၣ်ဒီးအစုတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါလၢနၤ မၤလၤကပီၤနၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်သရၣ်ဟ့ၣ်သါဒီးသရၣ်မုၣ်စ့ၢ်ကီး, လၢတၢ်သိၣ်လိနဲၣ်ယုၤတီခိၣ်ရိၣ်မဲသးစၢ်သ့ၣ်တဖၣ်န့ၣ် နဟ့ၣ်အဝဲသ့ၣ်တၢ်ကူၣ်ဘၣ်ကူၣ်သ့ခံဂၤလၢာ်, ဒီးနသူအဝဲသ့ၣ်ဒိၣ်ဒိၣ်မုၢ်မုၢ်ခံဂၤလၢာ်အဃိသတးဒီး ပစံးဘျုးနၤလၢနဟ့ၣ်ပှၤသရၣ်သမါလုၢ်ဒိၣ်ပှ့ၤဒိၣ်ဒ်အံၤသ့ၣ်တဖၣ်အဃိလီၤ. တဂၤဒီးတဂၤလၢအတၢ်ဖံးတၢ်မၤလၢအလီၤဘၣ်အီၤန့ၣ် မၤဝဲလၢာ်သး, ဒီးကဲဘျုးကဲဖှိၣ်ဒိၣ်မးလၢသးစၢ်သ့ၣ်တဖၣ်အဂီၢ်တကးဒံးဘၣ် ပဝဲသ့ၣ်မိၢ်သ့ၣ်တဖၣ်အဂီၢ်စ့ၢ်ကီး ကဲဘျုးကဲဖှိၣ်ဒိၣ်မးအဃိသတးဒီး ပစံးဘျုးနၤလီၤ. ဆူညါမုၢ်နံၤမုၢ်သီ သူအဝဲသ့ၣ်ဒိၣ်ဒိၣ်မုၢ်မုၢ် ဒ်အမ့ၢ်တၢ်ဃုထၢသပၢၤ အလုၢ်ဒိၣ်ပှ့ၤဒိၣ်ခံဖျၢၣ်အသိးဒီး အဝဲသ့ၣ်ကမၤလၤကပီၤဘၣ်နၤအါထီၣ်, ဆိၣ်ဂ့ၤအဝဲသ့ၣ်လၢနီၢ်ခိနီၢ်သးအလၢအပှဲၤ, အဝဲသ့ၣ်အတၢ်မိၣ်န့ၢ်သးလီတၢ်ပညိၣ်သ့ၣ်တဖၣ်စ့ၢ်ကီး ကလၢပှဲၤဝဲဖဲဒၣ်တၢ်ဘၣ်နသး, ဒီးဆိၣ်ဂ့ၤမိၢ်ပၢ်ခံခီယာ်ဘးဒီးဖိမုၣ်ဖိ, ဒီးတကးဒံးဘၣ်ပသရၣ်မုၣ်အိၣ်ဒီးယီၢ်ဒ့အတၤသၣ်, မိၢ်ဒီးဖိ ကအိၣ်ဆူၣ်အိၣ်ချ့ဂ့ၤဂ့ၤဘၣ်ဘၣ် ဆၢကတီၢ်မ့ၢ်ဘၣ်ကအိၣ်ဖျဲၣ်, ဒီးကထံၣ်လိာ်သး ပှဲၤဒီးတၢ်သးခု ပှဲၤဒီးတၢ်စံးဘျုးနၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ပတၢ်အိၣ်ဖှိၣ်အိၣ်ဒီးတၢ်အိၣ်ဖှိၣ်အထူၣ်သ့ၣ်တဖၣ်လၢမ့ၢ်သူၣ်က့သးပှၢ်သ့ၣ်တဖၣ်, တၢ်အိၣ်ဖှိၣ်ကမံးတံာ်သ့ၣ်တဖၣ်, တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤသ့ၣ်တဖၣ်, ဒီးတကးဒံးဘၣ်အိၣ်ဒီး ကရၢသ့ၣ်တဖၣ်, ပိာ်မုၣ်ကရၢ, သးစၢ်ကရၢ, ခးတၢ်ကရၢသ့ၣ်တဖၣ်စ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးတီၢ်ဘျီကၠိစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, သူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, ခဲလၢာ်ခဲဆ့ ဒ်မၤတ့ၢ်တၢ်ဃူဃူဖိးဖိးဒီးတၢ်အိၣ်ဖှိၣ်လဲၤထီၣ်လဲၤထီအသိးန့ၣ် ဆူညါကမ့ၢ်တၢ်တမံၤဃီအါထီၣ်ဒိၣ်ထီၣ်ကသ့, ဒီးကမၤလၤကပီၤဘၣ်နၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. လၢပတၢ်အိၣ်ဖှိၣ်အပူၤ အိၣ်ဒီးသူၣ်က့သးပှၢ်သ့ၣ်တဖၣ်အါမးလီၤ. ပၢ်စီဆှံယွၤဧၢ, တနီၤနီၤဒုးအဲၣ်ဒိးဟဲဘါယွၤဘၣ်ဆၣ်ဟဲတတုၤလၢၤဘၣ်. အဃိသတးဒီး ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါ, တၢ်သူၣ်မံသးမုာ်, တၢ်သူၣ်ဃၢၤသးကျၢၤလၢနပူၤ, ခီဖျိလၢထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢကစၢ်အကျဲမ့ၢ်ကျဲတီ, ကအိၣ်ဒီးတၢ်စံးဘျုးစံးဖှိၣ်နၤပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ပအိၣ်ဒီးပှၤဆူးပှၤဆါသ့ၣ်တဖၣ်စ့ၢ်ကီးန့ၣ်လီၤ. လၢဆၢကတီၢ်ကီခဲအံၤ အဆၢကတီၢ်အံၤ ပှၤဆါသ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဝဲတၢ်ဆူးတၢ်ဆါန့ၣ် အါဒိၣ်မး, ပယၢၤထီၣ်မးတသ့လၢၤဘၣ်. လီၤဆီဒၣ်တၢ်ပှၤဘၣ် cancer သ့ၣ်တဖၣ်န့ၣ် အမျိုးအါဒိၣ်ဝဲ, ပှၤဘၣ်ကလံၤတၢ်ဆါသ့ၣ်တဖၣ်စ့ၢ်ကီး, ပှၤဘၣ်သးအတၢ်ဆါသ့ၣ်တဖၣ်စ့ၢ်ကီး, ပှၤဘၣ် သွေးကြောကျဉ်သ့ၣ်တဖၣ်အိၣ်ဝဲဒၣ်အါမး, ဒီးပှၤဘၣ်သွံၣ်ဆၢစံၣ်ဆၢသ့ၣ်တဖၣ်အိၣ်ဝဲဒၣ်အါမး, တကးဒံးဘၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ထီၣ်တၢ်လီၤသ့ၣ်တဖၣ်မ့ၢ်ဂ့ၤ, ကၠံဘီသ့ၣ်တဖၣ်မ့ၢ်ဂ့ၤ, ဒီးစုတသံၣ်ခီၣ်တသံၣ်သ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်အါမးန့ၣ်လီၤ. တနီၤနီၤ ခီဖျိလၢထူၣ်ပျၢ်တဘၣ်လီၢ်ဘၣ်စးအဃိသတးဒီး ဒီး ဆၢထၢၣ်ဆ့ၣ်နီၤတသ့ဒၣ်လဲာ်အိၣ်ဝဲန့ၣ်လီၤ. တနီၤနီၤခီဖျိလၢကလံၤတီၢ်အီၣ်ဃိဘၣ်အိၣ်လၢလီၢ်မံခိၣ်လၢအနံၣ်သ့ၣ်တဖၣ်လီၤ. အဃိသတးဒီးပၢ်ဧၢ, ပဆှၢထီၣ်ပှၤဆူးပှၤဆါသ့ၣ်တဖၣ်အံၤကိးဂၤဒဲးဆူနခီၣ်ထံးမဲာ်ညါလီၤ. နမ့ၢ်တၢ်မူကစၢ်လီၤ. နပာ်လီၤကသံၣ်သရၣ်လၢပှၤဆါသ့ၣ်တဖၣ်အဂီၢ်လီၤ. အဝဲသ့ၣ်အံးကွၢ်ဝဲ ဟ့ၣ်ဝဲကသံၣ်ကသီလၢတၢ်ဆူးတၢ်ဆါအဂီၢ်, ဘၣ်ဆၣ်သနာ်က့ဒီးအဂံၢ်ခိၣ်န့ၣ်မ့ၢ်ဒၣ်ကစၢ်သးဘိလီၤ. ပှၤမၤဘျါတၢ်မ့ၢ်ဒၣ်ကစၢ်သးဘိလီၤ. အဃိသတးဒီးဆိၣ်ဂ့ၤမၤစၢၤဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်ကိးဒံကိးဂၤဒဲး, ကဘျါက့ၤဝဲခီဖျိကစၢ်အဘျုးအဖှိၣ်အတၢ်အဲၣ်တၢ်သးကညီၤဒီး ကအိၣ်က့ၤဒီးတၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်သူၣ်ဘီၣ်သးစၢ်သ့ၣ်တဖၣ် လီၤဆီဒၣ်တၢ်စ့ၢ်ကီးန့ၣ်တက့ၢ်. ဆၢကတီၢ်အၢသီလီၤ. တၢ်လ့ပစီသ့ၣ်တဖၣ်အိၣ်ဝဲဒၣ်အါမးလီၤ. လၢပတၢ်အိၣ်ဖှိၣ်ပထံၣ်ဘၣ်ဖိမုၣ်ဖိခွါအါမး ဟ့ၣ်လီၤဆၢကတီၢ်လၢတၢ်ဒ့တၢ်အူတၢ်သူၣ်ဝံၣ်သးဆၢလၢတၢ်အဲၣ်ဆၢက့ၤနၤအဃိ ပသးခုဒိၣ်မးလီၤ. ဒီးပဖိမုၣ်ဖိခွါသ့ၣ်တဖၣ်မၤလိတၢ်လၢ Saturday School ဒီးဒိၣ်ထီၣ်ဘၣ်လၢကစၢ်ယွၤအကလုၢ်ကထါအဃိ ပစံးဘျုးနၤလီၤ. ဆိၣ်ဂ့ၤဘၣ်သရၣ်သရၣ်မုၣ်လၢသိၣ်လိ Saturday School သ့ၣ်တဖၣ်မ့ၢ်ဂ့ၤ, တီၤဘျီကၠိသ့ၣ်တဖၣ်မ့ၢ်ဂ့ၤ, ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမၤတၢ်လၢနဘီနမုၢ်အါထီၣ် ကဟ့ၣ်ခီဟ့ၣ်နီၤဖိဒံဖိသၣ်သ့ၣ်တဖၣ်လၢကစၢ်အကျဲမ့ၢ်ကျဲတီအါထီၣ်ကသ့အဂီၢ်စ့ၢ်ကီးန့ၣ် ဟ့ၣ်ဘၣ်အဝဲသ့ၣ်တၢ်ကူၣ်သ့လၢအဟဲလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပဖိခွါသရၣ်သၢဂၤ, အဝဲသ့ၣ်မ့ၢ်ပှၤသ့ၣ်တဖၣ်လၢထီၣ်နီၢ်ကၠိစီဆှံလီၤ. ဒီးဆၢကတီၢ်ခဲအံၤ အဝဲသ့ၣ်ဟဲဒီးဟ့ၣ်လီၤအတၢ်လၢ်သ့ၣ်တဖၣ်လၢ မၤလိယုၢ်ဖိဒံဖိသၣ်သ့ၣ်တဖၣ်လၢ နကလုၢ်ကထါလၢလံာ်စီဆှံတကးဒံးဘၣ် လၢတၢ်သူၣ်ဝံၣ်သးဆၢ တၢ်ဒ့တၢ်အူသ့ၣ်တဖၣ်, ဒီးပစံးဘျုးနၤဒိၣ်မးလီၤ. ဆိၣ်ဂ့ၤအဝဲသ့ၣ်လၢတၢ်အိၣ်မူပူၤ, ဒ်မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးလၢကမၤတၢ်လၢနဘီနမုၢ်အဂီၢ်အသိးဒီး ဆိၣ်ဂ့ၤအဝဲသ့ၣ် မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲတၢ်အၢတၢ်သီ တၢ်လ့ပစီသ့ၣ်တဖၣ်ဒီး မၤစၢၤဘၣ်ဒ်သိးအဝဲသ့ၣ်ကမၤဝဲဒၣ် ကထီၣ်ဘၣ်ကၠိစီဆှံတုၤအဝံၤ ဒီးကမၤလၤကပီၤဘၣ်နၤ, ကမၤဘၣ်နတၢ်ဖံးတၢ်မၤပှဲၤ ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်ကူၣ်ဘၣ်ဖးသ့လၢအဟဲလၢနၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်ပဖိခွါသၢဂၤအံၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပမ့ၢ်နဖိနလံၤသ့ၣ်တဖၣ် လၢပသ့ၣ်ညါလၢနအဲၣ်ပှၤကစီဒီဘၣ်ဆၣ်အါစုအါဘျီဒီး ပမ့ၢ်ပှၤသ့ၣ်တဖၣ်လၢထီၣ်ကၢၢ် ဒီးပအိၣ်ဒီးတၢ်လူၤသးမၤအသးန့ၣ်လီၤ. ဆၢကတီၢ်မ့ၢ်ဘၣ်န့ၣ် နကဆိၣ်ဂ့ၤပှၤလီၤ. တနီၤနီၤန့ၣ် ပကဆိကမိၣ်ဒ်န့ၣ်ဒီး ပအိၣ်ဒီးတၢ်သးလၢအထီၣ်ကၢၢ်သ့ၣ်တဖၣ်လီၤ. ဝံသးစူၤ ပျဲနသးမုၢ်စီဆှံအိၣ်လၢပပူၤမၤတၢ်လၢပပူၤ, ပသုတအိၣ်ဒီးသးလၢအထီၣ်ကၢၢ်တဂ့ၤ. မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢသးစဲဒီးနၤ, အိၣ်ဘူးဒီးနၤ, ဒီးထီဘိထီဘိ, သုတမ့ၢ်ပှၤလၢဖုသူနမဲာ်သးတဂ့ၤ. မ့မ့ၢ်တခီ ကဟ့ၣ်နၤတၢ်သးခုတၢ်သူၣ်မံသးမုာ်ကသ့အဂီၢ်စ့ၢ်ကီးန့ၣ် ဟ့ၣ်ပှၤတၢ်ကူၣ်သ့, ဟ့ၣ်ပှၤတၢ်သးဆး, ဟ့ၣ်ပှၤတၢ်နာ်အဂၢၢ်အကျၢၤစ့ၢ်ကီးန့ၣ်တက့ၢ်. ပကအိၣ်ဒီးတၢ်လၢ်သ့ၣ်တဖၣ်ကိးဒံကိးဂၤဒဲး တဂၤဒီးတဂၤလၢပလီၢ်ဒၣ်ဝဲလီၤ. ပတၢ်လၢ်သ့ၣ်တဖၣ်စ့ၢ်ကီး ပကဟ့ၣ်ဆၢက့ၤနၤဖဲတၢ်သ့အိၣ်ဒီးပှၤကသ့အဂီၢ်န့ၣ် မၤစၢၤဘၣ်ပဝဲသ့ၣ် နဖိနလံၤလၢစူၢ်နာ်နာ်နၤသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဖဲပအိၣ်တပူၤလၢ်လၢ်လၢပကပိာ်ကပၤမ့ၢ်ဂ့ၤ, ပကကဲထီၣ်တၢ်ကပီၤကသ့အဂီၢ်စ့ၢ်ကီးန့ၣ် ဟ့ၣ်ပှၤတၢ်ကူၣ်သ့ ဟ့ၣ်ပှၤတၢ်သးဆးလၢနီၢ်ခိနီၢ်သးအလၢအပှဲၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် စးထီၣ်လၢခဝ့ၡၢၣ်, ပှၤကညီဘျၢထံခဝ့ၡၢၣ်ဂ့ၤ, ကီၢ်ပယီၤဘျၢထံခဝ့ၡၢၣ်ဂ့ၤ, ခိၣ်နၢ်သ့ၣ်တဖၣ်, ဒီးကီၢ်သ့ၣ်တဖၣ် ကဘျးစဲလီၤအသး ဒီးတၢ်အိၣ်ဖှိၣ်သ့ၣ်တဖၣ်, တၢ်သးခုကစီၣ်တၢ်ဖံးတၢ်မၤန့ၣ် လၢတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် ကဂုၤထီၣ်ပသီထီၣ်ဝဲကသ့, ဒီးကမၤလၤကပီၤဘၣ်နၤကသ့, ပှၤအိၣ်လၢတၢ်ခံးသ့ၣ်တဖၣ် ကထံၣ်နတၢ်ကပီၤကသ့စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တၢ်မၢလီၤတနီၤမ့ၢ်လၢတၢ်ထံကီၢ်တၢ်အိၣ်သးအဃိသတးဒီး ဘၣ်ပာ်ကတီၢ်သရၣ်သမါသ့ၣ်တဖၣ် ဘၣ်သုးလီၢ်သုးကျဲလီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ပသရၣ်သမါသ့ၣ်တဖၣ်လၢဘၣ်သုးလီၢ်သုးကျဲ, သုတအိၣ်ဒီးတၢ်ကအုကစွါ, သုတအိၣ်ဒီးတၢ်သးဆံးတဂ့ၤ. မ့မ့ၢ်တခီ လၢအိၣ်တပူၤလၢ်လၢ် ကမ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးလၢနဘီနမုၢ်အဂီၢ် ဒီးမၤလၤကပီၤနၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်မိၢ်လၢအိၣ်ဒီးဟုးသးသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. ဆၢကတီၢ်မ့ၢ်ဘၣ်အဝဲသ့ၣ် ကဆံးစၢ်ဘၣ်ဖိလံၤသ့ၣ်တဖၣ် ဒီးကအိၣ်ဒီးတၢ်သးခု, မိၢ်ဒီးဖိကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤကသ့, ကမ့ၢ်တၢ်မၤလၤကပီၤနၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသ့ၣ်နီၣ် နီၣ်ထီၣ်ဘၣ်ပှၤမုၣ်ကမဲဖိဃဲ ပှၤဖှီၣ်ဖိယာ်ဖိ ပှၤသးဝံၤလီၤဒိသ့ၣ်တဖၣ်, ပှၤစုတလၢပှဲၤခီၣ်တလၢပှဲၤ ပှၤမဲာ်တထံၣ်တၢ် ပှၤတနၢ်ဟူတၢ်ဂ့ၤဂ့ၤသ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဝဲသ့ၣ်တဂၤဒီးတဂၤန့ၣ် တူၢ်ဘၣ်ခီၣ်ဘၣ်တၢ်န့ၣ် ကစၢ်ဧၢ, နထံၣ်ဒီးနသ့ၣ်ညါလီၤ. အဃိသတးဒီး ဝံသးစူၤလုၢ်အီၣ်လုၢ်အီအဝဲသ့ၣ် မၤလၢပှဲၤဘၣ်အဝဲသ့ၣ်အတၢ်မိၣ်န့ၢ်သးလီစ့ၢ်ကီးန့ၣ်တက့ၢ်. မၤစၢၤဘၣ်ကယဲၢ်ပှၤလၢအိၣ်လၢတၢ်ခံးကျါသ့ၣ်တဖၣ်စ့ၢ်ကီးဒ်န့ၣ်လီၤ. မ့ၢ်နဖိနလံၤသ့ၣ်တဖၣ်လီၤ. ခီဖျိလၢမုၣ်ကီၤလံၢ်အတၢ်လွဲနုာ်ကွဲန့ၣ် အကလုာ်ကလုာ်အဃိသတးဒီး လဲၤတုၤလၢတၢ်ခံးကျါ ဘၣ်တၢ်စၢဃာ်အီၤလၢမုၣ်ကီၤလံၢ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပၢ်စီဆှံယွၤဧၢ, ပဘါထုကဖၣ်တၢ်လၢအဝဲသ့ၣ်အဂီၢ်လီၤ. ပသ့ၣ်ညါလၢတၢ်လီၢ်ကိးပူၤဒဲး မိၢ်တၢ်ထုကဖၣ်သ့ၣ်တဖၣ်မ့ၢ်ဂ့ၤ, တၢ်ထုကဖၣ်အကရူၢ်ဖိသ့ၣ်တဖၣ်မ့ၢ်ဂ့ၤ, ဘါထုကဖၣ်လၢပှၤဒ်န့ၣ်သ့ၣ်တဖၣ်အဂီၢ်အါမးန့ၣ်လီၤ. ဝံသးစူၤကွဲနုာ်လွဲနုာ်က့ၤအဝဲသ့ၣ်, ဒီးထူးက့ၤဝၢ်က့ၤအဝဲသ့ၣ်ဆူနဒံးဆ့ဖီလာ်, ပာ်က့ၤအဝဲသ့ၣ်လၢတၢ်ကပီၤအကျါ, ဒီးကဟဲက့ၤဆူတၢ်အိၣ်ဖှိၣ်, ကဟဲက့ၤဆူဟံၣ်ဖိဃီဖိသ့ၣ်တဖၣ်အအိၣ်, ကမ့ၢ်တၢ်သးခုလၢမိၢ်ပၢ်သ့ၣ်တဖၣ်အဂီၢ်, ကမ့ၢ်တၢ်သးခုလၢဟံၣ်ဖိဃီဖိအဂီၢ်, ကမ့ၢ်တၢ်သးခုလၢတၢ်အိၣ်ဖှိၣ်အဂီၢ်, ဒီးကမ့ၢ်တၢ်သးခုလၢနဘီနမုၢ်အဂီၢ် အဒိၣ်ကတၢၢ်ကသ့အဂီၢ်စ့ၢ်ကီးန့ၣ် ပၢ်သးဘိယွၤဧၢ, ပဆှၢထီၣ်ပှၤသ့ၣ်ဒ်န့ၣ်သ့ၣ်တဖၣ်လၢနအိၣ်လီၤ. ဆိၣ်ဂ့ၤမၤစၢၤဘၣ်ပဝဲသ့ၣ်နဖိနလံၤသ့ၣ်တဖၣ်ကိးဂၤဒဲး ဒ်နဆိၣ်ဂ့ၤတ့ၢ်ပှၤလၢပတၢ်အိၣ်မူပူၤအသိးန့ၣ်တက့ၢ်. ပမ့ၢ်ကွၢ်ကဒါက့ၤလၢပလီၢ်ခံ နဆိၣ်ဂ့ၤပှၤအါမးလီၤ. ဒီးဆၢကတီၢ်ခဲအံၤနဆိၣ်ဂ့ၤပှၤလီၤ. ဆူညါမုၢ်နံၤမုၢ်သီန့ၣ် လၢပဂီၢ်န့ၣ်ဒ်လဲၣ်ပတသ့ၣ်ညါဘၣ်, တၢ်ကမၤအသးဒ်လဲၣ်လၢပတသ့ၣ်ညါဘၣ်. ဘၣ်ဆၣ်ဒီး ဒ်နပာ်မူပှၤအသိး နကကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်န့ၣ် ပနာ်ဒီးပသ့ၣ်ညါအဃိ လီၤတံၢ်လီၤဆဲးလီၤ. အဃိသတးဒီးပၢ်ဧၢ, ပစံးဘျုးဆိပာ်စၢၤနၤလီၤ. ဟ့ၣ်ပှၤတၢ်နာ်အဂၢၢ်အကျၢၤ, ဟ့ၣ်ပှၤတၢ်သူၣ်မံသးမုာ်, ဒီးဟ့ၣ်ပှၤတၢ်သူၣ်ခုသးခု, ပကမ့ၢ်ပှၤသ့ၣ်တဖၣ်လၢထီဘိ အိၣ်ဒီးတၢ်စံးဘျုးနၤ, မၤလၤကပီၤနၤ, ဒီးကဲထီၣ်တၢ်ကပီၤလၢပခိၣ်ပဃၢၤကသ့အဂီၢ်န့ၣ် မၤစၢၤဘၣ်ပဝဲသ့ၣ် နဖိနလံၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပတၢ်အိၣ်ဖှိၣ် ပမ့ၢ်အိၣ်စ့ၢ်ကီးဒီးတၢ်မၤလိခံသီန့ၣ်လီၤ. 27, 28 ပသရၣ်မုၣ်အနီၢ်ကစၢ်ဒၣ်ဝဲသုးကျဲၤဝဲ, ဒီးဒ်သိးမိၢ်သ့ၣ်တဖၣ် တကးဒံးဘၣ်ပိာ်မုၣ်ပိာ်မၢၤသ့ၣ်တဖၣ် ကမၤလိဘၣ်တၢ် အိၣ်ဝဲဒၣ်ခံသီန့ၣ်လီၤ. ဆိၣ်ဂ့ၤတၢ်သုးတၢ်ကျဲၤတခါအံၤ, တၢ်ခဲလၢာ်ကဘၣ်လီၢ်ဘၣ်စး, သရၣ်မုၣ်လၢကဟဲသဲးလိပှၤသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဆၢကတီၢ်မ့ၢ်ဘၣ်ကဟဲဝဲဂ့ၤဂ့ၤဘၣ်ဘၣ်, ဒီးကသိၣ်လိနဲၣ်ယုာ်ပှၤ ပဝဲသ့ၣ်မိၢ်သ့ၣ်တဖၣ် ပိာ်မုၣ်သ့ၣ်တဖၣ်စ့ၢ်ကီး ပကဟဲထီၣ်တၢ်မၤလိ ပှဲၤဒီးတၢ်သူၣ်အိၣ်သးအိၣ်, ပှဲၤဒီးတၢ်ထဲးဂံၢ်ထဲးဘါ ဒီးပကတိၤန့ၢ်ဖံးဃာ် အိၣ်မူထွဲ မၤလၤကပီၤနၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤပှၤန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢတၢ်ခဲလၢာ်အဃိလီၤ. နမ့ၢ်တၢ်သန့ၤပသးအလီၢ်, နမ့ၢ်တၢ်ဂံၢ်တၢ်ဘါလၢပဂီၢ်လီၤ. အဃိသတးဒီး ပအးလီၤတၢ်ခဲလၢာ်လၢနစုပူၤဒီးပအၢၣ်လီၤတၢ်ဘၣ်နသးလီၤ. ပတၢ်ဃ့ကညးနၤအံၤတမ့ၢ်တၢ်လၢတၢ်ပှဲၤဘၣ်. ဘၣ်ဆၣ်ဒ်နမ့ၢ်တၢ်လၢတၢ်ပှဲၤအကစၢ်အသိးဒီး နမၤလၢပှဲၤသ့လီၤ. အဃိသတးဒီး ပအးလီၤတၢ်ခဲလၢာ်လၢနစုပူၤ, ပအၢၣ်လီၤတၢ်ဘၣ်နသးလီၤ. မၤစၢၤပှၤ ဆိၣ်ဂ့ၤပှၤဖဲဒၣ်တၢ်ဘၣ်နသး ခီဖျိကစၢ်ခရံာ်သးဘိအမံၤစီဆှံအဃိ ပဃ့ကညးနၤစံးဘျုးနၤဒီး အးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညးဒိၣ်မး. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, သးတမံၤလၢအိၣ်လၢယ့ၣ်ၡူးအပူၤအံၤ, ဒ်န့ၣ်အသိး သးတမံၤလၢအိၣ်လၢပပူၤအံၤ, ကမ့ၢ်တၢ်တခါလၢကစၢ်ယွၤမၤတၢ်လၢလၢပှဲၤပှဲၤကသ့, ဒီးဒုးမူထီၣ်က့ၤတနံၤအံၤကစၢ်ဖိမုၣ်ဖိခွါလၢနၢ်ဟူကစၢ်ကလုၢ်ကထါ, ဒီးဒုးလၢထီၣ်ပှဲၤထီၣ်က့ၤတၢ်ဃ့သကွံာ်ညါသ့ၣ်တဖၣ်ဒ်မ့ၢ်ဒၣ်တၢ်မူတၢ်လုၢ်, ကမ့ၢ်တၢ်လၢတုၤထီၣ်ဘၣ်ဆူကစၢ်အအိၣ်ဒီး, က ကစၢ်ကမၤတၢ်အၢၣ်လီၤအီလီၤဒီးဒုးဘၣ်ဘျုးဘၣ်ဆိၣ်ယွၤပှၤမုၢ်သ့ၣ်တဖၣ်လၢဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသး လၢတၢ်မ့ၢ်တၢ်တီလၢတၢ်လီၢ်ကိးပူၤဒဲးအဒိၣ်ကတၢၢ် ကစၢ်တၢ်စိတၢ်ကမီၤကမၤဘျါက့ၤကစၢ်ဖိမုၣ်ဖိခွါ လၢဘၣ်ဆူးဘၣ်ဆါ ဒီးအိၣ်ဒီးတၢ်ဝံယိာ်ဃၢခဲလၢာ်ခဲဆ့ တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအလိၤ မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဂၤဒဲး တုၤတတီၤန့ၣ်တက့ၢ်. တၢ်ဘျုး.